စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤ တကးဒံးဘၣ်မဲာ်ညါဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်အီၤအဃိန့ၣ်လီၤ. ဒီးတၢ်အဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ် တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ဒီးပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ် ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. မ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်အဂီၢ်, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ယကဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တြံၤတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိဒီး တနၤညါပမံဘၣ်မုာ်ခုၣ်ခုၣ်, ပှဲၤဒီးလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တကးဒံးဘၣ်အမဲာ်ညါတုၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်, ပဒိးန့ၢ်ဘၣ်ဒံးတၢ်မူအသါ လၢနဟ့ၣ်ဒံးပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ပစံးဘျုးက့ၤနၤလီၤ ပၢ်သးဘိယွၤဧၢ, နအိၣ်ဒီးနတၢ်တိာ်သ့ၣ်တဖၣ်အါမး, ဒ်သိးလၢ ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်လၢနတၢ်မ့ၢ်တၢ်တီ, တကးဒံးဘၣ်အမဲာ်ညါ ကဲဘျုးကဲဖှိၣ်ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါလီၤ. ဘၣ်ဆၣ်သနာ်က့ပအၢၣ်လီၤလီၤ, ပမ့ၢ်ဒၣ်ဖိလၢဂံၢ်စၢ်ဘါစၢ်သ့ၣ်တဖၣ်လီၤ. ပတလၢတပှဲၤဘၣ်. ဘၣ်ဆၣ်သနာ်က့ကစၢ်ဧၢ, စံးဘျုးက့ၤနၤလၢထီဘိတဘိယူၢ်ဃီနဆိၣ်ဂ့ၤပှၤ နအဲၣ်ပှၤအဃိတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. မုၢ်တဂီၤညါအံၤစ့ၢ်ကီး, ကစၢ်သးဘိယွၤဧၢ, တချုးလၢပလဲၤက့ၤဖံးမၤပအိၣ်ပဆိး တနီၤလၢမံဒီးအိၣ်ဘှံးအိၣ်သါဒံးအဆၢကတီၢ်ဘၣ်ဒီး, ပဟဲဆူကစၢ်သးဘိယွၤအအိၣ်, ဒီးလၢပတၢ်ပာ်ဖှိၣ်ထီၣ်သးဘူၣ်သကိးဘါသကိးတၢ်တဘျီညါအံၤ, ဝံသးစူၤဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ, ဆိၣ်ဂ့ၤသးကညီၤက့ၤတၢ်ကစီၣ် ကစၢ်ယွၤကလုၢ်ကထါလၢပကနၢ်ဟူဘၣ်ကဲထီၣ်တၢ်ဂံၢ်တၢ်ဘါလၢပဂီၢ်, ဒီးတကးဒံးဘၣ်အမဲာ်ညါကမ့ၢ်ဒၣ်ဝဲနကတိၤတၢ်ဒီးပှၤ, ဆိၣ်ဂ့ၤက့ၤသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ဆိၣ်ဂ့ၤသးကညီၤဘၣ်စ့ၢ်ကီးတၢ်ထုကဖၣ်လၢကသီၣ်ထီၣ်, ကမ့ၢ်ဒၣ်ဝဲတၢ်လၢထီၣ်ဘးဆူကစၢ်သးဘိယွၤအအိၣ်, ဒီးဒ်န့ၣ်အသိးလီၤ, ဆိၣ်ဂ့ၤသးကညီၤက့ၤ တၢ်စံးထီၣ်ပတြၢၤကစၢ်သးဘိယွၤ ထါအသီၣ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤသ့ၣ်တဖၣ်မ့ၢ်ဂ့ၤ, ကဘၣ်လီၢ်ဘၣ်စးဝဲ, ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးပပုၢ်သရၣ်သရၣ်မုၣ်သ့ၣ်တဖၣ် လၢကဖီၣ်န့ၢ်ပှၤစဲးဖီကဟၣ်, ဒီးကဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ယွၤပှၤဂီၢ်မုၢ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤဟဲဒီးပာ်ဖှိၣ်သး ဘူၣ်ထီၣ်ဘါထီၣ်ကစၢ်သးဘိယွၤ, တနီၤလၢဆဲးကျိးန့ၢ်ကတီၢ် ထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ, တနီၤဒုဒီးလၢ ပသရိာ်ပူၤ လၢတၢ်ပာ်ဖှိၣ်သကိးသးဖီခိၣ် ကစၢ်သးဘိယွၤကဆိၣ်ဂ့ၤက့ၤ, ကစၢ်သးဘိယွၤလၢပတၢ်ဟဲတဘျီညါအံၤ, ကစၢ်သးဘိယွၤသုတမ့ၢ်လၢတၢ်ဖျါလၢခိတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲလၢသူၣ်လၢသး, ဒီးပတၢ်စံးတၢ်ကတိၤသ့ၣ်တဖၣ် သုတမ့ၢ်ထဲလၢပနီၣ်ဖံးတဂ့ၤ, ကမ့ၢ်ဒၣ်ဝဲတၢ်လၢအဘၣ်ကစၢ်အသး, ဒီးထီၣ်ဘးဆူကစၢ်သးဘိယွၤအအိၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒီးပှၤ, ပၢဒီးပၢၤပှၤ, ပဟ့ၣ်လီၤပသး, ပဟ့ၣ်လီၤပသးပတၢ်ဆိကမိၣ်လၢနစုပူၤ, လၢခရံာ်မံၤအဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ, ထါသီ, ပကသးဝံၣ်သကိးထါသီ 303, ထါသီ 303, ပမ့ၢ်ထံၣ်ဒီးပကသးဝံၣ်သကိးဒီးပကွဲမုာ်ဘၣ်စ့ၢ်ကီးပသရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်လၢဆှၢပှၤ ဃုာ်ဒီးပပုၢ် လၢဆှၢပှၤလၢတၢ်ဒ့ ဒီးတကးဒံးဘၣ်စံးဘျုးဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲး လၢစံးထီၣ်ပတြၢၤယွၤအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်မူၡံအါစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢတဂီၤညါအံၤစ့ၢ်ကီး တချုးလၢပလဲၤပက့ၤ ပဖံးပမၤ ပအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၢ်ပူၤ လၢတၢ်နၢ်ဟူကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးလၢဒီတနံၤညါ ပကလဲၤတၢ်က့ၤတၢ်ဖံးတၢ်မၤတၢ် လၢတၢ်ဘိးဘံလိာ်သကိးပသး တၢ်သ့ၣ်နီၣ်ဆၢဂ့ၤဆၢဝါလိာ်သကိးပသး လၢတၢ်ထုကဖၣ်မ့ၢ်ဂ့ၤန့ၣ်ဒီး ပအိၣ်ဘၣ်ဒီးတၢ်အခွဲးအယာ်ဒ်သိးအံၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မး, ဒီးပစံးဘျုးလိာ်သကိးပသး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢအိၣ်လၢတၢ်ဘါယွၤသရိာ်မ့ၢ်ဂ့ၤ, လၢအိၣ်လၢဟံၣ်လၢဃီ, ဒီးဒီပုၢ်ဒီဝဲၢ်လၢဘါသကိးတၢ်လၢကလံၤကျါ ကိးဒံနီၢ်ဂၤဒဲးစ့ၢ်ကီး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤန့ၣ် ပသးအိၣ်မၤလိဝဲဒၣ် လံာ်စီဆှံတၢ်မ့ၢ်တၢ်တီ လၢပိာ်မုၣ်မိၢ်တဂၤအဂ့ၢ်စ့ၢ်ကီးန့ၣ်လီၤ. တနွံညါအံၤ တယံာ်လၢၤဘၣ် လၢတၢ်ဆၢကတီၢ်စှၤသီအတီၢ်ပူၤန့ၣ် ပကဒိးန့ၢ်ဘၣ်ကဒီး မုၢ်နံၤလီၤဆီလၢအမ့ၢ်မိၢ်အမုၢ်နံၤစ့ၢ်ကီးန့ၣ်လီၤ. အဃိဒီး သးအိၣ်မၤလိဝဲဒၣ် လံာ်မးသဲအဆၢဒိၣ် 15 လံာ်မးသဲအဆၢဒိၣ် 15 အဆၢဖိ 22 တုၤလၢ 28, အဝဲမ့ၢ်လံာ်စီဆှံတဆၢလၢထီဘိန့ၣ် ပမၤလိအီၤဒီး ပဟံးန့ၢ်တ့ၢ်သးအတၢ်ဂံၢ်တၢ်ဘါဒိၣ် ဒီးပမ့ၢ်ကွၢ်လၢဟီၣ်ခိၣ်အတၢ်ထံၣ်ပေါ့နော်, ဟီၣ်ခိၣ်အတၢ်ထံၣ် ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤဒုဒီးအိၣ်အါမးန့ၣ်လီၤ. ပမ့ၢ်ကွၢ်လၢ ဝံယၡါယၤ 49 လၢအဆၢဖိ 15 ဖဲန့ၣ်အီၤန့ၣ် ကစၢ်အကလုၢ်ကထါတဲဘၣ်ပှၤလၢ ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤ အတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲဒၣ်န့ၣ် အဝဲန့ၣ်ဒၣ်လဲာ် ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ဖဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တဲပှၤ, ဒီးသိၣ်လိပှၤ, ဒီးမ့ၢ်စ့ၢ်ကီးဝဲတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. လၢဟီၣ်ခိၣ်အံၤအမဲာ်ဖံးခိၣ်န့ၣ် မိၢ်တနီၤ လၢတသးကညီၤအဖိ, တအဲၣ်အဖိ, ပာ်တ့ၢ်ကွံာ်အဖိ, ပာ်တ့ၢ်ဟံၣ်ဃီန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်လၢ ပထံပကီၢ်လၢပကီၢ်လါအတၢ်မ့ၢ်တၢ်န့ၣ် ဒ်သိးလၢ မုၢ်ဂဲၤဒိလၢအမ့ၢ်ဝဲဒၣ် မင်းသမီး လၢအဝဲမၤဂ့ၤမၤစၢၤဝဲဒၣ် ဖိသၣ်လၢဘၣ်တၢ်ပာ်တ့ၢ်အီၤ, ဖိသၣ်လၢ ဘၣ်တၢ်ကွံာ်တ့ၢ်အီၤလၢကျဲစုကပိာ်လိၤမ့ၢ်ဂ့ၤ, ဖိသၣ်လၢ ပှၤတကနၣ်လၢအီၤမ့ၢ်ဂ့ၤန့ၣ် အဝဲဒုးအိၣ်ထီၣ်ဝဲဒၣ်တၢ်ကဟုကယာ်, တၢ်ဘံၣ်တၢ်ဘၢ, ဒီးအဝဲဟ့ၣ်က့ၤဝဲအတၢ်အဲၣ် ဒီးဘၣ်တၢ်ပာ်ပနီၣ်အီၤဒ်အမ့ၢ်ပိာ်မုၣ်တဂၤလၢ အမၤဂ့ၤမၤဘျုးဘၣ်ဝဲဒၣ် ပှၤဖိဒံဖိသၣ်သ့ၣ်တဖၣ်. အဝဲအံၤန့ၣ် တၢ်အိၣ်သးဒ်အံၤကအိၣ်ထီၣ်အဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ ပာ်ဖျါဝဲဒၣ် ပိာ်မုၣ်လၢကသးပ့ၤနီၣ်အဒၢလီၢ်, ကသးပ့ၤနီၣ်အဖိလၢအဒုးအီဝဲအနုၢ်ဒၣ်လဲာ်န့ၣ် အိၣ်ဝဲလီၤန့ၣ် အဝဲန့ၣ် တၢ်မ့ၢ်တၢ်တီန့ၣ်အိၣ်ဝဲလီၤ. အဃိသတးအခဲအံၤပစိၤပဆၢကတီၢ်နာ်က့န့ၣ် တၢ်သ့ၣ်တဖၣ်အံၤမၤအသးန့ၣ် ပမ့ၢ်ကွၢ်အီၤန့ၣ် တဘျီဘျီပကဆိကမိၣ်အါ လီၤကမၢကမၣ်ဒိၣ်မး, ပိာ်မုၣ်ဒ်သိးအံၤအိၣ်ဧါ လၢဟီၣ်ခိၣ်အံၤအမဲာ်ဖံးခိၣ်, လၢအတအဲၣ်အဖိ, လၢအသးဆါလီၤကွံာ်အဖိ, လၢအပာ်တ့ၢ်ကွံာ်အဖိ, အဝဲအံၤတဘျီဘျီပကွၢ်န့ၣ် ပဆိကမိၣ်လၢ တၢ်အံၤလီၤကမၢကမၣ်ဒိၣ်မး, ဘၣ်ဆၣ် ပမ့ၢ်ဖးကစၢ်ယွၤအကလုၢ်ကထါန့ၣ် တလီၤကမၢကမၣ်ဘၣ်. တၢ်မ့ၢ်တၢ်တီအံၤန့ၣ် အိၣ်ဝဲဒၣ်ပေါ့နော်, အိၣ်ဝဲဒၣ်လၢ မၤတၢ်ဒ်အံၤ, မိၢ်တဖၣ်ကမၤတၢ်ဒ်အံၤလီၤန့ၣ် အဝဲအံၤန့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်ဒီး လၢမုၢ်ဂီၤနၣ်ရံၣ်အံၤန့ၣ် ဒ်ဖဲမုၢ်က ယတဲတ့ၢ်အသိး လၢလံာ်မးသဲ 15, 22 တုၤလၢ 28 န့ၣ် မိၢ်တဂၤပေါ့နော်, မိၢ်တဂၤအတၢ်အဲၣ်အဖိ, အတၢ်တူၢ်ဆါအသးလၢဖိ, အတၢ်တူၢ်ဆါအသးလၢနီၢ်ခိနီၢ်ခီလၢသူၣ်လၢသး, တ တၢ်ကတိၤသ့ၣ်တဖၣ်လၢအဘၣ်အီၤအဖီခိၣ်ဒၣ်လဲာ်န့ၣ် မိၢ်တဂၤအတၢ်အဲၣ်အဖိတလီၤစှၤဘၣ်. အတၢ်ဟ့ၣ်လီၤအသးလၢဖိအတၢ်မ့ၢ်တၢ်အဂီၢ်န့ၣ် ဖျါဝဲဒၣ် တြၢၤကလာ်န့ၣ် ပထံၣ်ဘၣ်အီၤဖျိဖျိဖျါဖျါစ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်, ဒီးကွၢ်ကွၢ်, ပှၤကနၣ်ဖိပိာ်မုၣ်တဂၤ ဟဲလၢအဝဲသ့ၣ်အကီၢ်, ဒီးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. နာ်သက့ဒီးလၢအကတၢၢ်ဖိဖဲန့ၣ်, ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဖဲအံၤ မိၢ်တဂၤအတၢ်မ့ၢ်တၢ်, မိၢ်တဂၤအတၢ်မ့ၢ်တၢ်, ပှၤကနၣ်မုၣ်ဖိအတၢ်မ့ၢ်တၢ် ပဖးအီၤဒီး ပပလၢၢ်ဘၣ်တဘျီဃီလီၤ. အဝဲအတၢ်ဟဲလၢ စီၤဒၤဝံးအဖိခွါ ကစၢ်ယ့ၣ်ၡူးအအိၣ်ဝဲအံၤန့ၣ် ဟဲဒီးတၢ်မုၢ်လၢ်လီၤ. ဟဲဒီးတၢ်လၢအဝဲသးလီဘၣ်ဝဲလီၤ. တၢ်လၢအလိၣ်ဘၣ်ဝဲလီၤ. နာ်သက့န့ၣ် တမ့ၢ်လၢအဝဲအဂီၢ်ဘၣ်, မ့ၢ်လၢအဖိအဂီၢ်စ့ၢ်ကီးန့ၣ်လီၤ. ဒီးဒ်လံာ်စီဆှံပာ်ဖျါဝဲဒၣ်အသိး, ဖိတဂၤလၢတၢ်နါအိၣ်လၢအလိၤ, လၢပခိၣ်ပဃၢၤဒ်န့ၣ် ယထံၣ်ဘူးဘၣ်, ပထံၣ်ဘူးဘၣ် တလီၢ်လီၢ်တၢ်မၤအသးဒီးပှၤ လၢပှၤတနီၤ, ပှၤတနီၤလၢပမ့ၢ်တဲလၢ တၢ်တကဆှီ, တၢ်စိတၢ်ကမီၤလၢအတကဆှီလၢအမ့ၢ် လၢမူဖးဖီတၢ်စိတၢ်ကမီၤလၢအမၤအီၤဘၣ်. ပထံၣ်ဘၣ်လၢပှၤတနီၤန့ၣ် တုၤမ့ၢ်အတၢ်ဆါဒ်သိးန့ၣ် မ့ၢ်ကဲထီၣ်န့ၣ် အါဒၣ်တက့ၢ်လၢလါဒိၣ်လါပှဲၤမ့ၢ်ဂ့ၤ, ဒီးတဘျီဘျီလၢတၢ်အိၣ်သးအကလုာ်ကလုာ်မ့ၢ်ဂ့ၤအဆၢကတီၢ်န့ၣ် အဝဲသ့ၣ်ဘ့ၣ်ကွံာ်အကူအသိး ဒီးဟးဝဲဒၣ်လၢအလၢကကၢဒ်န့ၣ်လီၤ. အဝဲအံၤန့ၣ်ပထံၣ်ဘူးဘၣ်. ဒီးဖဲန့ၣ်န့ၣ် ပမိၢ်ပပၢ် ပဖံပဖုပမုၢ်ဂၤပၢ်တံၢ်သ့ၣ်တဖၣ်ဒီးတဲပၠးပှၤလၢ အဝဲန့ၣ်လၢညါန့ၣ် ဘၣ်ဒ်အံၤဒ်အံၤလီၤဘၣ်. ဘၣ်ဆၣ်ဖဲန့ၣ်န့ၣ် မၤသးဒ်သိးလၢ ပတနာ်ဘၣ်ဘၣ်, တၢ်တခါအံၤအိၣ်ဧါဘၣ်, တၢ်တခါအံၤမ့ၢ်အိၣ်ဧါ, အဝဲန့ၣ်န့ၣ် ကဲထီၣ်တၢ်ဆိကမိၣ်ဆိကမး. နာ်သက့ဒီးလၢကစၢ်ခရံာ်မၤတၢ်သးခုကစီၣ်အစိၤန့ၣ် ပထံၣ်ဘၣ် ပှၤလၢတၢ်နါဒီးအီၤ, ပှၤလၢတၢ်နါအိၣ်လၢအပူၤ, အဝဲတၢ်ဆူးတၢ်ဆါဝဲအံၤန့ၣ် ပကတဲလဲၣ် တော်ရုံကသံၣ်သရၣ်လၢ တမ့ၢ်လၢ ပစီၣ်ကါဝဲဒၣ်ကသံၣ်သရၣ်သ့ၣ်တဖၣ်ဘၣ်မ့ၢ်နီၤ. တော်ရုံလၢ မ့မ့ၢ်လၢ ပှၤကူၣ်ဘၣ်ကူၣ်သ့လၢမၤလိစဲအ့ၣ်တၢ်ကူၣ်ဘၣ်ကူၣ်သ့န့ၣ် အဝဲအံၤ ကကူစါဝဲအဂီၢ်ကသံၣ်တအိၣ်ဘၣ်. ကမၤကွၢ်ဝဲ, ကမၤကွၢ်ဝဲအခိၣ်နူာ်မ့ၢ်ဂ့ၤ, အနီၢ်ခိဖံးဘ့ၣ်ညၣ်လၢ်မ့ၢ်ဂ့ၤ, သွံၣ်ထံမ့ၢ်ဂ့ၤ, တၢ်အိၣ်တဒၢခဲလၢာ် ကကွၢ်ဝဲ ကစကဲၣ်ဖးဝဲဒီတဂၤနာ်က့န့ၣ် ဃုဝဲတဘၣ်ဘၣ်, တထံၣ်ဘၣ်ဝဲဘၣ်. မူဖးဖီတၢ်စိတၢ်ကမီၤလၢအမ့ၢ်တၢ်နါအတၢ်စိတၢ်ကမီၤအံၤန့ၣ် ပှၤကူၣ်ဘၣ်ကူၣ်သ့စဲအ့ၣ်သ့ၣ်တဖၣ် ဃုတထံၣ်ဘၣ်, တနၢ်ပၢၢ်စ့ၢ်ကီးဘၣ်, ကူစါစ့ၢ်ကီးဝဲတဘၣ်ဘၣ်. ဒီးတၢ်ဆါတမံၤအံၤန့ၣ် ခီဖျိသ့ဒၣ်ထဲလၢခရံာ်အမံၤလီၤ. အဝဲအံၤ လံာ်စီဆှံလၢ ပမၤလိအီၤနာ်က့သိၣ်လိပှၤ, တၢ်သးခုကစီၣ်လံာ် တၢ်သးခုကစီၣ်လွံၢ်ဘ့ၣ် ကစၢ်ခရံာ်မၤတၢ်အစိၤနာ်က့န့ၣ် ကစၢ်ခရံာ်တဲဝဲဒၣ် တၢ်ဆါတမံၤအံၤန့ၣ် ဟးထီၣ်သ့ဒၣ်လၢခရံာ်အမံၤ, ဒီးဟးထီၣ်သ့ဒၣ်လၢတၢ်လုၢ်တၢ်အီၣ်ဒီးတၢ်ထုကဖၣ်လီၤ. ဆိုတော့ ပမ့ၢ်ကွၢ်လၢစဲအ့ၣ်တၢ်ကူၣ်ဘၣ်ကူၣ်သ့ ကသံၣ်သရၣ်သရၣ်မုၣ်သ့ၣ်တဖၣ် အတၢ်နၢ်ပၢၢ်လၢ တၢ်ကူၣ်ဘၣ်ကူၣ်သ့အဖီခိၣ်ဒ်န့ၣ် အဝဲသ့ၣ်တဒိးန့ၢ်ဘၣ်ဘၣ်. ဘၣ်ဆၣ်ဖဲအံၤန့ၣ် ပထံၣ်ဘၣ်ဝဲဒၣ် မိၢ်တဂၤအံၤအတၢ်သ့ၣ်ညါဘၣ်, အတၢ်သ့ၣ်ညါလၢ တၢ်ဆါတမံၤအံၤလၢအိၣ်လၢယဖိမုၣ်တဂၤအံၤအလိၤန့ၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်မၤတန့ၢ်ဘၣ်. မၤန့ၢ်သ့ဒၣ်ထဲလၢ ကစၢ်ခရံာ်တဂၤအံၤလီၤန့ၣ် မိၢ်တဂၤအံၤအတၢ်သ့ၣ်ညါအပူၤ အတၢ်မ့ၢ်တၢ်အပူၤန့ၣ်အိၣ်ဝဲ. အဃိန့ၣ်ဒီးအဝဲဟဲလိၤလိၤလၢကစၢ်ခရံာ်အအိၣ် ဒီးကိးပသူထီၣ် ဒီးတဲဘၣ်ဝဲ ဘၣ်ဆၣ်မိၢ်တဂၤအံၤ အတၢ်ဟဲလၢတၢ်မုၢ်လၢ်အပူၤ, အတၢ်ဟဲလၢတၢ်သူၣ်အိၣ်သးအိၣ်အပူၤ, တၢ်လၢအဝဲဒိးန့ၢ်ဘၣ်ဝဲတၢတမံၤန့ၣ် အဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ကစၢ်ခရံာ်တတဲဆၢတၢ်နီတမံၤဘၣ်. သးဆိကမိၣ်ကွၢ်လၢနၤနၤယၤယၤပတၢ်လဲၤခီဖျိ, ပသးလီဘၣ်ပှၤတဂၤအတၢ်ဟ့ၣ်ကူၣ်, ပသးလီဘၣ်ပှၤတဂၤအတၢ်မၤစၢၤ, နလဲၤမးပှၤတကွၢ်နမဲာ် ပှၤတကနၣ်နၤ သးဆိကမိၣ်ကွၢ် တၢ်တူၢ်ဘၣ်ဝဲန့ၣ်ဘၣ်နီၤ. ဘၣ်သ့ၣ်သ့ၣ်ပဝဲမိၢ်သ့ၣ်တဖၣ် ပကတူၢ်ဘူးစ့ၢ်ကီး, တၢ်တူၢ်ဘၣ်ဒ်န့ၣ်အသိး, ပှၤတကနၣ်နၤဘၣ်, ပှၤတကွၢ်နမဲာ်ဘၣ်, အဝဲလီၤသးတမုာ်ဒိၣ်မး. ဒီးပမ့ၢ်ကွၢ်လၢပသးလၢတကပၤန့ၣ် လီၤသးဆါဒိၣ်မး, အီ ပှၤတဂၤအံၤ ယဟဲဆူအအိၣ်, နာ်သက့န့ၣ်ဒီး မ့ၢ်တကနၣ်ယၤဘၣ်, ယကတိၤတၢ်ဒီးအီၤမးတယံာ်စၢ်ယၤဘၣ်, စီၤပသးကဘၣ်ဒိထဲလဲၣ်, ပသးကဘၣ်ဒိထဲလဲၣ်. ဘၣ်ဆၣ်ပိာ်မုၣ်တဂၤအံၤအတၢ်မ့ၢ်တၢ်, မိၢ်တဂၤအံၤအတၢ်မ့ၢ်တၢ်, ကခံစားဘၣ်ဝဲထဲလဲၣ်, ပှၤတကနၣ်အီၤထဲလဲၣ်, အတပာ်ဝဲဘၣ်လၢတၢ်အကါဒိၣ်လၢအဝဲအဂီၢ်ဘၣ်. မ့မ့ၢ်တခီန့ၣ် ပကထံၣ်ဘၣ်ဝဲဒၣ်လၢ ပိာ်မုၣ်န့ၣ် ကိးပသူထီၣ်, ဒီးကိးပသူထီၣ်, ဒီးဖဲန့ၣ်န့ၣ် လၢခံကတၢၢ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ခရံာ်ကတိၤတၢ်, ကစၢ်ခရံာ်ကတိၤတၢ်ဒီးတဲဝဲဒၣ်, ဒီးစံးဆၢတၢ်ဒီးစံးဝဲဒၣ်, တၢ်မၢယဟဲဆူသိလၢအဟါမၢ် အံၣ်စရ့လးအပှၤဟံၣ်ဖိအအိၣ်ဧိၤလီၤ. လၢနဂီၢ်န့ၣ် တၢ်မူမးတအိၣ်ဘၣ်, လၢနဂီၢ်န့ၣ် တၢ်မူမးတပာ်ဘၣ်. တၢ်ကတိၤအံၤတုၤလၢပှၤတဲနၤထဲအံၤဘီဒီး နဆိကမိၣ်သ့လီၤ. မ့မ့ၢ်လၢနၤယၤန့ၣ် ဘၣ်သ့ၣ်သ့ၣ် ပကမဲာ်ဆှးဒီး လၢတၢ်မဲာ်ဆှးဝဲန့ၣ်အဖီခိၣ်န့ၣ် ပသံသ့စ့ၢ်ကီးလီၤ. တၢ်ကစၢ်ခရံာ်ကတိၤလီၤတၢ်ဒၣ် ပြတ်ပြတ်သားသားလီၤန့ၣ် ယတဟဲလၢနဂီၢ်ဘၣ်. ယဟဲဒၣ်လၢပှၤအံၣ်စရ့လးဖိ ဟံၣ်ဖိဃီဖိအဂီၢ်လီၤ. သိလၢအဟါမၢ်အဂီၢ်လီၤ. တၢ်ကတိၤအံၤအဖီခိၣ်န့ၣ် မိၢ်တဂၤအတၢ်တူၢ်ဘၣ် နးထဲလဲၣ် ကီထဲလဲၣ်. ဒီးလၢခံကစၢ်ခရံာ် အဝဲတဲဝဲဒၣ် ဖဲလၢကစၢ်ခရံာ်အမဲာ်ညါ တီၤလီၤကဒွံကျိာ်, တီၤလီၤကဒွံကျိာ်အခီပညီန့ၣ် ဒူထီၣ်လၢကစၢ်ခရံာ်အမဲာ်ညါ တဘျီဃီတဲဝဲလီၤ. ကစၢ်ဧၢ, မၤစၢၤယၤတက့ၢ်. အဝဲလိၣ်ဘၣ်ကစၢ်ခရံာ်အတၢ်မၤစၢၤအီၤ, တမ့ၢ်လၢအဝဲအဂီၢ်ဘၣ်, လၢအဖိတဂၤအံၤအဂီၢ်. တၢ်ဆူးတၢ်ဆါလၢအဒိၣ်ဝဲအံၤ မ့တမ့ၢ်လၢကစၢ်တဂၤအံၤအတၢ်မၤဘျါအဃိန့ၣ် ယဖိအံၤဘျါတန့ၢ်ဘၣ်. အဝဲတၢ်လၢပဒိးန့ၢ်ဘၣ်လၢမိၢ်သ့ၣ်တဖၣ်, ပဝဲမိၢ်သ့ၣ်တဖၣ်နာ်က့ တုၤမ့ၢ်ပဖိဆါန့ၣ် ပဆါလီၤ. ပအီၣ်တနုာ်ဘၣ်, ပဖိအီၣ်တနုာ် ပအီၣ်တနုာ်ဘၣ်. ပဖိမ့ၢ်ဆါတနွံ ပဆါတနွံလီၤ. ပဖိမ့ၢ်မံတန့ၢ်ဒီတနွံ ဝဲနာ်က့ ပမံတန့ၢ်ဒီတနွံလီၤ. အဝဲတၢ်လၢမၤအသးလၢပဝဲမိၢ်သ့ၣ်တဖၣ် လၢပတၢ်အဲၣ်ဘၣ်ဖိ, ပတၢ်အဲၣ်ဘၣ်ပဖိပဝၤ ပဟံၣ်ဖိဃီဖိ, မိၢ်ဒ်န့ၣ်တအိၣ်တမ့ၢ်ဘၣ်, အိၣ်ဝဲ, အိၣ်ဝဲအဃိသတးလံာ်စီဆှံနာ်က့န့ၣ် ပာ်ဖျါဝဲ. ကစၢ်ခရံာ်တဲဝဲနဂီၢ်တပာ်ဘၣ်, ယတဟဲလၢနဂီၢ်ဘၣ်. နာ်သက့န့ၣ် တၢ်လၢအဝဲဟဲလၢကစၢ်ခရံာ်အဂီၢ်ထံး, ဒီးလၢတၢ်တီၤလီၤကဒွံကျိာ်အပူၤ, မၤစၢၤယၤတက့ၢ်. လၢတၢ်ဃ့ကညး, လၢတၢ်ဆီၣ်လီၤသးအပူၤ, တၢ်လၢအဝဲသးလီဝဲ. ဒီးဖဲန့ၣ်န့ၣ် ကစၢ်ခရံာ်တဲကဒီးဝဲ တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ဒီးကွံာ်လီၤလၢ လံာ်စီဆှံအတၢ်မ့ၢ်တၢ်ဘၣ်နီၤ လၢထွံၣ်အဂီၢ်ဘၣ်နီၤ. ဒီးပိာ်မုၣ်န့ၣ်စံးဘၣ်အီၤ, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤစူၤလီၤပျံၤလၢအကစၢ်အစီၣ်နီၤခိၣ်လီၤ. ကတၢၢ်လံဘၣ်, တၢ်ကတိၤလၢအရၢကတၢၢ်, နၤနၤယၤယၤ, ပှၤမ့ၢ်ထိၣ်ပှၤလၢ ဆၣ်ဖိကီၢ်ဖိတမံၤအံၤန့ၣ် ပတူၢ်တန့ၢ်နီတဂၤဘၣ်. ပတူၢ်တန့ၢ်နီတဂၤဘၣ်. ဒီးဆၣ်ဖိကီၢ်ဖိတမံၤအံၤန့ၣ် ပတပာ်စ့ၢ်ကီးလၢတၢ်အဒိၣ်အထီဘၣ်. လၢပဝဲပတၢ်မ့ၢ်တၢ်ဘၣ်နီၤ, မ့ၢ်ဒၣ်ဆၣ်ဖိကီၢ်ဖိအပတီၢ်လီၤ. တမ့ၢ်ပှၤကူပှၤကညီဘၣ်. ဒီးလံာ်စီဆှံနာ်က့ပာ်ဖျါထီၣ်ဝဲဒၣ် ပဝဲပှၤကူပှၤကညီလၢသတ္တဝါဘၣ်နီၤ, လၢတၢ်ဘၣ်တ့အကျါန့ၣ် ပမ့ၢ်ပှၤအထီကတၢၢ်လီၤ. တၢ်အထီကတၢၢ်ဒီးတၢ်အဖုၣ်ကတၢၢ် ပှၤက့ၤနါရှဲးနၤအဆၢကတီၢ် လီၤသးဆါထဲလဲၣ်, လီၤသးဆါထဲလဲၣ်. နဆိကမိၣ်လီၤလၢ တၢ်ဆိကမိၣ်ဖိလၢမုၢ်ဆ့ၣ်မုၢ်ဂီၤဒၣ်လဲာ် နဆိကမိၣ်အီၤသ့တုၤထီၣ်ဘးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် တၢ်ကတိၤလၢပိာ်မုၣ်တဲဘၣ်ဝဲဒၣ်ကစၢ်ခရံာ်, ဒီးတၢ်လၢကစၢ်ခရံာ်ထံၣ်ဘၣ်ဝဲဒၣ် မိၢ်တဂၤအံၤ အတၢ်အဲၣ်အဖိ, အတၢ်သူၣ်အိၣ်သးအိၣ်အဖိ, ဒီးကျဲလၢကတၢၢ်လၢအဝဲသ့ၣ်ညါဝဲလၢ ပှၤမၤတသ့လၢၤဘၣ်န့ၣ် သူၣ်လီၤက့ၤအတၢ်နာ်လၢကစၢ်ခရံာ်အပူၤ. အဃိသတးတၢ်ကတိၤလၢကစၢ်ခရံာ်က့ၤတဲဘၣ်အီၤန့ၣ်, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဖိ, မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ် ဘျါက့ၤဝဲတစုဃီဖဲန့ၣ်လီၤ. ဖဲအံၤတၢ်လၢပမၤလိန့ၢ်က့ၤ, မိၢ်တဂၤအတၢ်နာ် မၤဘျါဖိသ့, မိၢ်တဂၤအတၢ်နာ် မၤဘျါဟံၣ်ဖိဃီဖိအတၢ်ကီတၢ်ခဲသ့, မိၢ်တဂၤအတၢ်နာ် ဒုးအိၣ်ဆူၣ်ထီၣ်က့ၤဟံၣ်ဖိဃီဖိလၢ နီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ တၢ်ဆူးတၢ်ဆါသ့န့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ် မိၢ်တဂၤအံၤအတၢ်အဲၣ်, မိၢ်တဂၤအံၤအတၢ်ဟ့ၣ်လီၤအသး, မိၢ်တဂၤအံၤအတၢ်တူၢ်ဆါခီၣ်ဆါအသး လၢပှၤဂီၢ်မုၢ်အါဂၤအမဲာ်ညါ, ဒီးလၢကစၢ်ခရံာ်အတၢ်ဘၣ်ထွဲဒီးခရံာ်, တၢ်ကတိၤတၢ်ဒီးခရံာ်, ကစၢ်ခရံာ်အတၢ်ကတိၤလၢအဝဲအဂီၢ် မ့ၢ်တၢ်လၢ အတဟ့ၣ်ထီၣ်သးအတၢ်ဂံၢ်တၢ်ဘါနီတမံၤဘၣ်. တၢတမံၤန့ၣ် ကစၢ်ခရံာ်တကတိၤဆၢဘၣ်. ခံတမံၤန့ၣ် ကစၢ်ခရံာ်တဲ ယတဟဲလၢနဂီၢ်ဘၣ်. သၢမံၤတမံၤန့ၣ် ကစၢ်ခရံာ်ဒိအီၤ ဒ်အမ့ၢ်တၢ်အတီၤဖုၣ်ကတၢၢ်လၢထွံၣ်အကတီၢ်ဒၣ်လဲာ်လီၤ. ဘၣ်ဆၣ်သနာ်က့န့ၣ်ဒီး မိၢ်တဂၤအတၢ်အဲၣ်, အတၢ်ဟ့ၣ်လီၤအသး, အတၢ်နာ်လၢအသူၣ်လီၤဝဲအံၤန့ၣ် မၤဘျါက့ၤဝဲဒၣ် အဖိအံၤတကီၢ်ခါန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ် ပဝဲမိၢ်သ့ၣ်တဖၣ် ဘၣ်တၢ်ပာ်ပှၤဒ်အမ့ၢ်ပှၤဂံၢ်စၢ်ဘါစၢ်လၢနီၢ်ခိ, ဘၣ်ဆၣ်လၢသူၣ်လၢသးန့ၣ် ပမ့ၢ်စဲဃဲၤပှၤလၢအဂံၢ်ဆူၣ်ဘါဆူၣ် ဒ်မိၢ်တဂၤအံၤ အတၢ်နာ်လၢအဂၢၢ်အကျၢၤ, ပမ့ၢ်ကွၢ်မိၢ်နီၢ်ဃါနါ အတၢ်နာ်လၢအဂၢၢ်အကျၢၤ, ဘါထုကဖၣ် အးလီၤအတၢ် မ့ၢ်ပှၤတူာ်ဖိ, ပှၤထံၣ်အီၤဒ်မ့ၢ်ပှၤတူာ်ဖိ, အဖိတအိၣ်လၢၤဘၣ်. နာ်သက့န့ၣ်ဒီး တၢ်လၢအဝဲဃံထုကဖၣ်ဝဲလၢကစၢ်ယွၤအအိၣ်, ဒီးလၢကစၢ်ယွၤဟ့ၣ်က့ၤအီၤအဖီခိၣ်, ပထံၣ်ဘၣ်ဝဲဒၣ်လၢ အဝဲလၢလံာ် 1 ၡမူၤအ့လး 1:27, ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. မိၢ်အတၢ်နာ်, မိၢ်အတၢ်ထုကဖၣ်, မိၢ်အတၢ်အဲၣ်န့ၣ် မၤဘျါက့ၤ ဖိမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, တၢ်အိၣ်သးခဲလၢာ်ခဲဆ့မ့ၢ်ဂ့ၤ သ့ဝဲဒၣ်န့ၣ်လီၤ. အဃိသတးဒီးလံာ်စီဆှံပာ်ဖျါဝဲဒၣ် မါလၢအကူၣ်တၢ်သ့န့ၣ် ဟဲလၢကစၢ်ယွၤလီၤ. အဃိသတးပဝဲမိၢ်သ့ၣ်တဖၣ် ပတၢ်မ့ၢ်တၢ်လၢဟံၣ်ဖိဃီဖိအပူၤ ပဖိပဝၤ ပတၢ်ဘၣ်ထွဲ ပတၢ်လဲၤခီဖျိ ပဂံၢ်စၢ်ဘါစၢ်ဒိၣ်မးလၢနီၢ်ခိ, ဘၣ်ဆၣ်လၢသူၣ်လၢသးန့ၣ် ပကမ့ၢ်မိၢ်သ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢတၢ်နာ် ဖဲလၢတၢ်မၤစၢၤတအိၣ်အဆၢကတီၢ်, ဖဲလၢတၢ်လၢကဟ့ၣ်ပှၤတၢ်ထူၣ်ဖျဲးတအိၣ်အဆၢကတီၢ်, မိၢ်တဂၤအံၤသူၣ်လီၤအသးလၢကစၢ်ခရံာ်အပူၤ, ဃ့ဝဲဒၣ်ကစၢ်ခရံာ်လိၤလိၤ, မၤစၢၤယၤတက့ၢ်. ပဝဲနာ်က့န့ၣ် တၢ်ဝဲအံၤပမၤအီၤသ့, ပမၤအီၤတုၤထီၣ်ထီၣ်ဘး လၢပတၢ်ဒုးဒိၣ်ထီၣ်ပဖိမ့ၢ်ဂ့ၤ, ပဟံၣ်ဖိဃီဖိတၢ်ဘၣ်လိာ်ဘၣ်စးကအိၣ်မ့ၢ်ဂ့ၤအဂီၢ်, တၢ်လၢပကဘၣ်သူၣ်လီၤက့ၤအီၤဒ်အမ့ၢ် မိၢ်လၢအအိၣ်ဒီးတၢ်နာ်, မိၢ်လၢအအိၣ်ဒီးတၢ်သးစွံကတုၤ, ဖဲတၢ်တူၢ်ဆါခီၣ်ဆါအသး, တၢ်တူၢ်ဆါခီၣ်ဆါအဝဲအံၤန့ၣ် ပမ့ၢ်ကွၢ်န့ၣ် မိၢ်တဂၤအံၤအတၢ်တူၢ်ဆါခီၣ်ဆါန့ၣ် ဘၣ်ဃးလၢ စိတ်ပိုင်းဆိုင်ရာ ပေါ့နော်, ပှၤတကနၣ်နၤဘၣ်, ပှၤအိၣ်ပျ့ခးနၤ, ပှၤကတိၤဆါနၤ, အဝဲတၢ်ဆါသူၣ်ဆါသးလၢနီၢ်သးဝဲဒိၣ်ဒိၣ်မး. ဒ်န့ၣ်အသိးပဝဲမိၢ်သ့ၣ်တဖၣ် ပတူၢ်ဆါပသးလၢပဖိအဂီၢ်, ပဒၢထီၣ်အီၤ, ပဆံးစၢ်ထီၣ်အီၤ, ပအိၣ်ဖျဲၣ်ထီၣ်အီၤ ကီဒိၣ်မး, နာ်သက့ဒီးတၢ်ဝဲအံၤမ့ၢ်တၢ်အဲၣ်. အဃိသတးန့ၣ်ဒီး တဂီၤညါအံၤ ပိာ်မုၣ်လၢပမၤလိန့ၢ်အီၤအံၤ အတၢ်အိၣ်သး အတၢ်မ့ၢ်တၢ်အံၤန့ၣ် ကမ့ၢ်က့ၤတၢ်လၢအလီၤဘၣ်က့ၤ လၢပဝဲမိၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲးပလိၤန့ၣ် မ့ၢ်ပတၢ်ဟံးန့ၢ်သါအတၢ်ဂံၢ်တၢ်ဘါ လၢလံာ်မးသဲ 15:22 တုၤလၢ 28 န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး. အခဲအံၤပကနၢ်ဟူဘၣ်တၢ်သးဝံၣ် လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်မူၡံယါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဃုာ်ဒီးမိၢ်သ့ၣ်တဖၣ် အတၢ်လဲၤခီဖျိအဂ့ၢ်သ့ၣ်တဖၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤပမိၢ်ပိာ်မုၣ်ကရၢသ့ၣ်တဖၣ်ကိးဂၤဒဲး လၢဟ့ၣ်ထီၣ်တၢ်သးဝံၣ်လၢအမုာ် ဃုာ်ဒီးပပုၢ်ဒ့မုၣ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ် မုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် မ့ၢ်ဝဲဒၣ်ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ် ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤဒီးနံၣ်သးခုသ့ၣ်တဖၣ် လၢတနံၤညါအံၤမ့ၢ်ဂ့ၤ တလါညါအံၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လၢတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပဝဲၢ် သရၣ်ဒိၣ်ယၤအ့ရူ လၢအဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ ပမၤစိစိ ဒီးပဝဲၢ်ချုးဝါသ့ၣ်တဖၣ်လၢချုးန့ၢ်ဝဲဒၣ် တၢ်ဖျီနံၣ်သးခု လၢပှဲၤထီၣ်ဝဲဒၣ် 21 နံၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပကသ့ၣ်နီၣ်ဘၣ်စ့ၢ်ကီး ပနီၢ်သရၣ်မုၣ်ဟဲဆၢ ဒီးပကၠီစ့လါသ့ၣ်တဖၣ် လၢချုးန့ၢ်စ့ၢ်ကီးတၢ်ဖျီနံၣ်သးခု လၢ 22 နံၣ် ဝီတဝီမ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. တဘျီဃီပဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤလၢချုးန့ၢ်ဝဲဒၣ် တၢ်ဖျီနံၣ်သးခုမ့ၢ်ဂ့ၤ နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢကစၢ်ယွၤကဆိၣ်ဂ့ၤက့ၤသု, ဒီးလၢခါဆူညါတၢ်အိၣ်မူ သုကလဲၤသကိး ဒီးမၤသကိးဘၣ်ဒံးတၢ် ဒီးအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မ့ၢ်ပတၢ်ဆၢဂ့ၤဆၢဝါသုစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ တနံၤညါအံၤမ့ၢ်စ့ၢ်ကီး တၢ်အိၣ်ဖှိၣ်တၢ်ထုကဖၣ်ထါသွဲအသိး ပကသ့ၣ်နီၣ်ဘၣ်စ့ၢ်ကီးပခိၣ်ပနၢ် ပဒီပုၢ်ဒီဝဲၢ် ပသရၣ်သမါသ့ၣ်တဖၣ် လၢကနုာ်လီၤစ့ၢ်ကီးတၢ်ထုကဖၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီးကစၢ်ယွၤအဘျုးအဖှိၣ်လၢပမၤမူသီဖီ ဒီးအဖိလၢဖဲလၢအိၣ်ဖျဲၣ်အခါ လၢဒီပုၢ်ဒီဝဲၢ်လၢသ့ၣ်နီၣ်လၢတၢ်ထုကဖၣ်မ့ၢ်ဂ့ၤ, ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, အဝဲစံးဘျုးစံးဖှိၣ်က့ၤဝဲ, ဒီးတၢ်အိၣ်ဖှိၣ်မ့ၢ်ဂ့ၤ, ဒီးခိၣ်နၢ်သရၣ်သမါသ့ၣ်တဖၣ်ကိးဂၤဒဲး လၢမၤဘျုးဘၣ်အီၤ, ဒီးတကးဒံးဘၣ်ဆၢဂ့ၤဆၢဝါအီၤအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပသရၣ်မုၣ်, ဒီးဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်လီၤ. ဒီးတနံၤညါအံၤ 9 နၣ်ရံၣ်အိၣ်စ့ၢ်ကီးဒီးတၢ်ပာ်လီၤက့ၤ ပတံလးဝ့ဒဲဟီၣ်ခိၣ်, ဒီးပကသ့ၣ်နီၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ ဖိလံၤသ့ၣ်တဖၣ်လၢအိၣ်လီၤတဲာ်တ့ၢ်, ဒီးတကးဒံးဘၣ်အမဲာ်ညါတၢ်ရဲၣ်တၢ်ကျဲၤခဲလၢာ်ကလဲၤအသးဘၣ်လီၤဘၣ်စးအီၤန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဒီးဖိခွါထူဖိနီၢ်ကစၢ်ဒၣ်ဝဲ လၢတၢ်လဲၤဒိးပၠးလီၤက့ၤအသးလၢ ဝ့ၢ်တကူၣ်, ဒီးဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်လၢတၢ်လဲၤသကိးတၢ်, ပကသ့ၣ်နီၣ်စ့ၢ်ကီးအဝဲသ့ၣ်လၢတၢ်ထုကဖၣ်, ဃုာ်ဒီးပှၤလၢလဲၤတၢ်က့ၤတၢ်သ့ၣ်တဖၣ်, ပှၤလၢဖံးတၢ်မၤတၢ်သ့ၣ်တဖၣ်လၢမုၢ်တနံၤညါအံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပပှၤဆူးပှၤဆါသ့ၣ်တဖၣ်လီၤ. ပသရၣ်နံၣ်ကညီလီၤ. အဝဲနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးခဲအံၤ ခီဖျိလၢတၢ်ညၣ်ဂိၢ်အဃၣ်အိၣ်စ့ၢ်ကီးဝဲအဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢတၢ်ကူစါယါဘျါအသးဃုာ်ဒီး ပူၤလီၢ်ပူၤတ့ၢ်သ့ၣ်တဖၣ် စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပပုၢ်ဒ့မုၣ်အဲၣ်တၢ်ဂ့ၤစ့ၢ်ကီး အဝဲကဘၣ်ဒိးပၠးက့ၤအသးလၢအယံာ်ပျါလ့ဘဲနၢ်အဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပကသ့ၣ်နီၣ်ဘၣ်စ့ၢ်ကီး ပပုၢ်ဒ့မုၣ်မုၢ်ဂ့ၤဖီ အဝဲအသီ 10 ကကၢ ကဘၣ်လဲၤဖးက့ၤဝဲဒၣ်အသးဖျၢၣ်အဃိ, အဃိပကသ့ၣ်နီၣ်ဆိစ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ဖိခွါဖိသိနၢမူ အဝဲကဘၣ်ကွဲးကါဝဲဒၣ်အမဲာ်ချံ, အဝဲမ့ၢ်စ့ၢ်ကီးသရၣ်ဒိၣ်က့ၤဖးအဖိခွါစ့ၢ်ကီးန့ၣ်လီၤ. ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပကသ့ၣ်နီၣ်ဘၣ်စ့ၢ်ကီး မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, လၢပသရိာ်ပူၤမ့ၢ်ဂ့ၤ, လၢပခိၣ်ပဃၢၤသ့ၣ်တဖၣ်လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, မိၢ်ပၢ်သူၣ်က့သးပှၢ်သ့ၣ်တဖၣ် ဒီးတကးဒံးဘၣ်ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ခဲအံၤခီဖျိလၢ တၢ်ဘၣ်ဒိဘၣ်ထံးလၢမ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ ကဘီယူၤအတၢ်ခးလီၤအဃိသတးဒီး ပသ့ၣ်ညါဘၣ်စ့ၢ်ကီးလၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲအါမး အဃိပကသ့ၣ်နီၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ဆူးတၢ်ဆါ လၢတၢ်ဘၣ်ဒိဘၣ်ထံးသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. တၢ် တၢ်ထုကဖၣ်မ့ၢ်ဝံၤ, တၢ်ဘူၣ်တၢ်ဘါမ့ၢ်ဝံၤစ့ၢ်ကီးဒီး ပအိၣ်စ့ၢ်ကီးဒီး ပနီသရၣ်မုၣ်ဟဲဆၢ ကတဲာ်ကတီၤစ့ၢ်ကီးန့ၢ်ပှၤတၢ်အီၣ်တၢ်အီ, ဒီးတၢ်ဘူၣ်တၢ်ဘါမ့ၢ်ဝံၤအလီၢ်ခံ ဒီးပကလဲၤအီၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ 7 နၣ်ရံၣ်ဆၢကတီၢ်အိၣ်စ့ၢ်ကီးဒီး ပတံၤသရၣ်သးဒံ ဒီးဟံၣ်ဖိဃီဖိတၢ်စံးဘျုးစံးဖှိၣ် အတၢ်ဘူၣ်တၢ်ဘါအသိး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤအိၣ်ဒီးပှၤ ပတၢ်ဘူၣ်တၢ်ဘါတၢ်ခဲလၢာ်လဲၤအသးဂံၢ်ဘါအဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး မိၢ်ပၢ်မုၣ်ကရၢသ့ၣ်တဖၣ် ဒီးပသရၣ်သရၣ်မုၣ်သ့ၣ်တဖၣ် လၢမုၢ်တဂီၤညါအံၤဆှၢပှၤ လၢတၢ်ဘူၣ်တၢ်ဘါ, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပပုၢ်သရၣ်သရၣ်မုၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးဒီပုၢ်ဒီဝဲၢ်ကိးဂၤဒဲးလၢဟဲဒီးစံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးယွၤပှၤဂီၢ်မုၢ်ကိးဂၤဒဲးလၢအိၣ်လၢဆဲးကျိးန့ၢ်တီၤမ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, နာ်သပှၢ်တၢၢ်လၢကစၢ်သးဘိယွၤကအိၣ်ဒီးသု လဲၤတၢ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဝဲလၢယွၤ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစံးဘျုးဆိပာ်စၢၤ ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ပကရူၢ်သကိး ပမီထိၣ်မ့ၢ်ဝံၤ ဒီးပကသးဝံၣ်သကိး တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ ဒီးပညါနီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး ယကဒိကနၣ်အီၤလၢမူခိၣ် ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. နအဲၣ်ပှၤ နပာ်မူပှၤ, နလုၢ်အီၣ်လုၢ်အီပှၤ, နဆှၢခီဖျိပှၤ, တနံၤဘၣ်တနံၤ တသီဘၣ်တသီ, ပအိၣ်မူဘၣ်လၢ နဒံးဆှံကဒုဖီလာ် လၢနဘျုးနဖှိၣ်အပူၤ, ပခီဖျိဘၣ်ပမုၢ်နံၤမုၢ်သီသ့ၣ်တဖၣ် လီၤလိၢ်လီၤလးလီၤ. တၢ်ဘျုးဒိၣ်မးလီၤ. တနံၤညါအံၤစ့ၢ်ကီး နပာ်မူပှၤ လၢမုၢ်နံၤအသီတနံၤ, ပမံဘၣ်မုာ်ခုၣ် ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပအိၣ်ဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိလၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးစးထီၣ်ပမုၢ်နံၤအသီတနံၤလၢကစၢ်ပာ်မူပှၤ, ဒီးသးခုလၢကစၢ်အမုၢ်နံၤအသီအပူၤ ပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အသီအသီလၢကစၢ်ကတဲာ်ကတီၤန့ၢ်ပှၤသ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, မ်နမံၤဘၣ်တၢ်ပာ်စီဆှံအီၤ, မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပတလဲၤခီဖျိဘၣ်နီတဂၤဘၣ်, မုၢ်နံၤအသီတနံၤအံၤအိၣ်ဒၣ်လၢနစုပူၤလီၤ. အဃိပအးလီၤဆိပမုၢ်နံၤဒီးပစးထီၣ်ပမုၢ်နံၤတနံၤအံၤဃုာ်ဒီးနၤလီၤ. တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, နဟ့ၣ်ပှၤတၢ်ခွဲးတၢ်ယာ်ဒ်အံၤတကးဘၣ်, နဟ့ၣ်ပှၤတၢ်ခွဲးတၢ်ယာ်လၢပကပာ်ဖှိၣ်ပသးလၢသရိာ်စိမိၤအပူၤ, အိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ဖိလံၤသ့ၣ်တဖၣ်လၢ မူသကိး ဒီးဟဲဃီၤသကိးဆူကစၢ်အခီၣ်ထံးမဲာ်ညါလၢသးတဖျၢၣ်ဃီ, တကးဒံးဘၣ်ပအိၣ်စ့ၢ်ကီးဒီးခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ် လၢထံလီၢ်ကီၢ်ပူၤလၢဆဲးကျိးန့ၢ်တီၤအိၣ်ဝဲ, လၢထံဂၤကီၢ်ဂၤထံဆၢကီၢ်ဆၢ ပအိၣ်ဒီးခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢထီဘိ တၢ်ဆၢကတီၢ်မ့ၢ်တဒ်သိး တၢ်အိၣ်သးတဒ်သိး မၤစၢ်သနာ်က့ လၢသးတဖျၢၣ်ဃီ တကတီၢ်ဃီ သုးဘူးဃီၤသးဆူကစၢ်ခီၣ်ထံးမဲာ်ညါ အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ် လၢသူၣ်လၢသးနီၢ်နီၢ်အဃိသတးဒီး ပစံးဘျုးကစၢ်သးဘိလၢဟ့ၣ်ပှၤတၢ်အခွဲးတၢ်ယာ်ဒ်အံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် မိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ် ကိးဒံကိးဂၤဒဲး လၢသရိာ်စိပူၤပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤထံဆၢကီၢ်ဆၢမ့ၢ်ဂ့ၤ, ဒ်အမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပာ်ဒိၣ်ကစၢ်ဒီးသုးဘူးဃီၤသးဆူကစၢ်အခီၣ်ထံးလၢသူၣ်လၢသး ဒီးကဒိးန့ၢ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်သူၣ်မံသးမံလၢကစၢ်အပူၤ ခီဖျိဒိးန့ၢ်ဘၣ် နီၢ်သးအဂံၢ်အဘါ ဒီးကအိၣ်မူခီဖျိလဲၤခီဖျိမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ပဝဲသ့ၣ်လၢထံလီၢ်ကီၢ်ပူၤ ပကလဲၤတၢ်ဒီတနံၤညါလီၤ. ပမိၢ်ပၢ်ခိၣ်နၢ်သရၣ်သမါလၢထံယံၤကီၢ်ယံၤသ့ၣ်တဖၣ် အဝဲသ့ၣ်တဖၣ်ဒုးကမ့ၢ်လၢ မုၢ်နၤအဆၢကတီၢ်အဃိသတးဒီး တနီၤဒုးကအိၣ်ဒီးတၢ်အိၣ်ဘှံးအိၣ်သါလံ, တနီၤဒုးကအိၣ်စ့ၢ်ကီးဒီးတၢ်လဲၤတၢ်က့ၤတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲးလီၤ. ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်လၢကစၢ်ထူးထူးတီၤတီၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့သူၣ်ခုသးခုလၢကစၢ်အပူၤထီဘိတဘိယူၢ်ဃီ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢပခီဘၣ်လၢလါမ့ၤ တုၤလၢ 6 သီလံအဃိတၢ်ဘျုးဒိၣ်မးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တဂီၤညါအံၤ ပနၢ်ဟူဘၣ်ကစၢ်ကလုၢ်ကထါ ခီဖျိကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်လၢ ဒုးသ့ၣ်နီၣ်ထီၣ်ပှၤ လၢလံာ်စီဆှံပူၤ ဘၣ်ဃးဒီးပှၤကနၢ်ဟးမုၣ်ဖိတဂၤအတၢ်စူၢ်တၢ်နာ် ဒီးအတၢ်တူၢ်ဆါခီၣ်ဆါအသးလၢ ဖိအဂီၢ်အပာ်ဖျါထီၣ်မိၢ်အတၢ်အဲၣ်လၢဖိအဖီခိၣ်လၢာ်လၢာ်ဆ့ဆ့ အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပဝဲသ့ၣ်မိၢ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်ပူၤ တဂီၤညါအံၤ ပဒိးန့ၢ်တၢ်ခွဲးတၢ်ယာ်လၢ ပကဘၣ်ဒီးသူပသး ပကဘၣ် လုၢ်ထီၣ်ပတၢ်လၢ်ဖိသ့ၣ်တဖၣ်လၢကစၢ်အခီၣ်ထံးမဲာ်ညါ ဒီးတီခိၣ်ရိၣ်မဲအဃိ ပအိၣ်ဒီးတၢ်ခွဲးတၢ်ယာ်ဒ်အံၤအဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဒီးတယံာ်ဘၣ်ဒီးမိၢ်အမုၢ်နံၤ ကဟဲတုၤအိၣ်ကဒီးပှၤန့ၣ်လီၤ. ပဝဲသ့ၣ်မိၢ်သ့ၣ်တဖၣ် ပမ့မ့ၢ်ပှၤသ့ၣ်တဖၣ်လၢ ပှၤအတၢ်ထံၣ် ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး လၢနီၢ်သး ပကမ့ၢ်ပှၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ် လၢဖံးပူၤဃီပူၤ ခီဖျိလၢပတၢ်ထုကဖၣ် ခီဖျိလၢပတၢ်စံးတၢ်ကတိၤအဃိ ဖံးပူၤဃီဖိသ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤ လၢပဘၢၣ်ကဝီၤစ့ၢ်ကီး ပကကဲထီၣ်တၢ်ဆိၣ်ဂ့ၤကသ့အဂီၢ်စ့ၢ်ကီးန့ၣ် ပၢပၢဘၣ် ပဝဲသ့ၣ်မိၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပကမ့ၢ်ပှၤသ့ၣ်တဖၣ်လၢ ထဲးဂံၢ်ထဲးဘါအါထီၣ်လၢတၢ်အဲၣ်ကစၢ်တၢ်နာ်ကစၢ် လၢတၢ်ဒိၣ်ထီၣ်လၢနီၢ်သးလၢလၢပှဲၤပှဲၤကသ့အဂီၢ်စ့ၢ်ကီးန့ၣ် ပၢ်သးဘိစီဆှံယွၤပကစၢ်ဧၢ, ထိၣ်ဟူးထိၣ်ဂဲၤဘၣ်ပသူၣ်ပသးဒီးဆိၣ်ဂ့ၤဘၣ်ပဝဲသ့ၣ်မိၢ်သ့ၣ်တဖၣ်ကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢ မူမၤလၤကပီၤကစၢ်အါထီၣ်လၢပတၢ်အိၣ်မူပူၤကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပစံးဘျုးကစၢ်သးဘိဒိၣ်မး လၢပအိၣ်ဒီးသရၣ်မုၣ်ဒ်အံၤအဃိလီၤ. ဆိၣ်ဂ့ၤဘၣ်ပသရၣ်မုၣ် လၢတၢ်သးခုကစီၣ်တၢ်ဖံးတၢ်မၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်ထံၣ်တၢ်သ့ၣ်ညါလၢအဟဲလၢကစၢ်သးဘိအါထီၣ်အါထီၣ်, ဒီးကကဲထီၣ်တၢ်ဃုထၢသပှၢၤဖးဒိၣ်တဖျၢၣ် ဒ်တၢ်ဘၣ်ကစၢ်အသးအသိးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢပသရၣ်မုၣ်အဂီၢ် ဃုာ်ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤ ဒ်အမ့ၢ်လါမ့ၤ 6 သီအသိးဒီး ပဆၢဂ့ၤဆၢဝါ ကယဲၢ်ပှၤလၢဒိးန့ၢ်ဘၣ် နံၤအိၣ်ဖျဲၣ်ဆၢက့ၤလၢတနံၤညါအံၤ ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ တၢ်ထုကဖၣ်ပာ်ဖျါထီၣ်အသိး ပသရၣ်ဒိၣ်ယၤအ့ရူးအနီၢ်ကစၢ်ဒၣ်ဝဲ တနံၤညါအံၤဒိးန့ၢ်ဘၣ်ဝဲ တၢ်အိၣ်ဖျဲၣ်ဆၢက့ၤန့ၣ်လီၤ. ပဆၢဂ့ၤဆၢဝါဘၣ်သရၣ်ဒိၣ် ဃုာ်ဒီးဟံၣ်ဖိဃီဖိ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢတၢ်သးခုကစီၣ်တၢ်ဖံးတၢ်မၤ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ ဒိၣ်ထီၣ်အါထီၣ်လၢကစၢ်အပူၤ ဒီးမၤဘၣ်တၢ်သးခုကစီၣ်ဒ်ဆၢမၤဝဲအသိးကသ့အဂီၢ်, ပသရၣ်ဒိၣ်အနီၢ်ကစၢ်ဒၣ်ဝဲ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ, ဒီးကဒိးန့ၢ်တၢ်အိၣ်ဖျဲၣ်ဆၢက့ၤ တၢ်နံၤသးခုဒ်အံၤအဝီတဖၣ်အဝီလၢအတၢ်အိၣ်မူပူၤ ကမူဒီးကမၤလၤကပီၤဘၣ်ကစၢ် ဃုာ်ဒီးဟံၣ်ဖိဃီဖိဒီပုၢ်ဒီဝဲၢ်ပှၤလၢဘၣ်ထွဲဒီးအီၤသ့ၣ်တဖၣ်ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤန့ၣ်လီၤ. ပၢ်သးဘိယွၤဧၢ, တဘျီဃီဃုာ်လီၤ ပဆၢဂ့ၤဘၣ်ကယဲၢ်ပှၤလၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤလါတလါညါအံၤ မ့ၢ်ဘီသ့ၣ်တဖၣ်အဂီၢ်ကိးဂၤဒဲးစ့ၢ်ကီးန့ၣ်လီၤ. မဟါနံၤကၢၢ် သရၣ်ဒိၣ် သရၣ်မ့ၢ်စံးစ့ ဒိးန့ၢ်ဘၣ်ဝဲတၢ်အိၣ်ဖျဲၣ်ဆၢက့ၤ 24 ဝီတဝီအဃိဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ် မ့ၢ်ဘီသ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤထူထူတီၤတီၤ ဒီးကသးခုမုၢ်လၢ်လၢကစၢ်အပူၤလၢအတၢ်အိၣ်မူဆူညါ ကအိၣ်ဒီးတၢ်စံးဘျုးကစၢ်ယွၤဖးဒိၣ်ဖးဒိၣ်လၢဒိးန့ၢ်ဘၣ် နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီအဃိကသ့အဂီၢ်စ့ၢ်ကီးန့ၣ် ပမ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးတဘျီဃီဃုာ်လီၤ ပၢ်သးဘိစီဆှံယွၤပကစၢ်ဧၢ, တနံၤအံၤစ့ၢ်ကီးပှၤလၢဒိးန့ၢ်ဘၣ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ် ကအိၣ်ဝဲဒၣ်အါဒူၣ်အါထၢစ့ၢ်ကီးန့ၣ်လီၤ. ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ကိးထၢဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လၢပသိးပကျါ ပဖိမိၢ်မၤစိစိဒီးအဝၤသးဘိ ပဖိခွါချုးဝါ အဝဲသ့ၣ်ဒိးန့ၢ်ဝဲဒၣ် တၢ်တ့တၢ်ဖျီအနံၣ်သးခု တနံၤအံၤပှဲၤထီၣ်ဝဲဒၣ် 21 ဝီန့ၣ်လီၤ. ပၢ်သးဘိယွၤဧၢ, နဆှၢခီဖျိအဝဲသ့ၣ် တုၤစးထီၣ်လၢသူၣ်ထီၣ်ခရံာ်ဖိဟံၣ်ဖိဃီဖိဒီးတုၤလၢမုၢ်မဆါတနံၤအံၤ ပှဲၤထီၣ်ဝဲဒၣ် 21 ဝီတီတီအဃိ ပစံးဘျုးနၤဒိၣ်မးန့ၣ်လီၤ. လၢတၢ်လဲၤခီဖျိအနံၣ်သ့ၣ်တဖၣ်အံၤအပူၤ ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်ဒီးမ့ၢ်ပှၤသ့ၣ်တဖၣ်လၢသူၣ်လီၤသးလၢကစၢ်အပူၤ ပှဲၤဒီးတၢ်နာ်အဂၢၢ်အကျၢၤအဃိသတးဒီး မုၢ်နံၤမုၢ်သီသ့ၣ်တဖၣ် အလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ခီဖျိမၤနၢၤဝဲလၢကစၢ်အဂံၢ်အဘါတုၤလၢမုၢ်မဆါတနံၤအံၤလီၤ. ဆိၣ်ဂ့ၤဘၣ်ပဖိမိၢ်မၤစိစိဒီးဖိလံၤသ့ၣ်တဖၣ် ဒီးဝၤသးဘိလၢတၢ်ဖံးတၢ်မၤအလီၢ် ဖံးထွဲကွၢ်ထွဲအဝဲသ့ၣ် ဆိၣ်ဂ့ၤအဝဲသ့ၣ်ဒ်ကစၢ်ဆိၣ်ဂ့ၤတ့ၢ်အဝဲသ့ၣ်အသိး ခါဆူညါမုၢ်နံၤမုၢ်သီကဒိးန့ၢ်ဝဲနံၣ်သးခုဒ်အံၤ အဝီတဖၣ်အဝီဒံး ဒီးဟံၣ်ဖိဃီဖိ ဖိမုၣ်ဖိခွါသ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်သူၣ်ခုသးခုစံးဘျုးကစၢ်ယွၤဖးဒိၣ်ဖးဒိၣ် လၢခါဆူညါမုၢ်နံၤမုၢ်သီ ဒီးကမ့ၢ်ဟံၣ်မုၣ်ဃီပၢၢ်လၢလီၣ်ဖျါထီၣ်ယွၤအလၤကပီၤ ကဘၣ်ဘျုးဘၣ်ဖှိၣ်ထူထူတီၤတီၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးတဘျီဃီဃုာ်လီၤ ပဖိမုၣ်သရၣ်မုၣ်ဟဲဆၢ ဒီးပဖိခွါစ့လါစ့ၢ်ကီးတနံၤအံၤန့ၣ် ဒိးန့ၢ်ဘၣ်ဝဲနံၣ်သးခု ပှဲၤထီၣ်ဝဲဒၣ် 22 ဝီတီတီန့ၣ်လီၤ. ပၢ်သးဘိယွၤဧၢ, မ့ၢ်ကစၢ်အဖိမုၣ်ဖိခွါခံဂၤလၢ အဲၣ်ကစၢ်ပာ်ဒိၣ်ကစၢ်ဒီး မူမၤလၤကပီၤကစၢ် မျးကယၤပှဲၤပှဲၤန့ၣ်လီၤ. ပဖိမုၣ်သရၣ်မုၣ်ဟဲဆၢအနီၢ်ကစၢ်ဒၣ်ဝဲ တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် မ့ၢ်ပှၤတဂၤလၢဂုာ်ကျဲးစၢးထဲးဂံၢ်ထဲးဘါ ဒီးပာ်ဆူၣ်အသးထီဘိလီၤ. ဘၣ်မနုၤလဲၣ် အိၣ်တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, စုတကံခီၣ်တကံအိၣ်ဝဲဒၣ်, စုဆၢဆါခီၣ်ဆၢဆါအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဒ်အမ့ၢ်ပှၤတဂၤလၢမူမၤလၤကပီၤကစၢ်ယွၤအသိးဒီး ခါဆူညါမုၢ်နံၤမုၢ်သီစ့ၢ်ကီး ကမူကမၤလၤကပီၤကစၢ် အါထီၣ်ဒိၣ်ထီၣ်ကန့ၢ်ကသ့ဒ်ဆၢမၤဝဲအသိးကသ့န့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ ဃုာ်ဒီးဝၤသးဘိလၢတၢ်ဖံးတၢ်မၤအလီၢ် မ့ၢ်ပှၤတဂၤလၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်သးန့ၣ်လီၤ. ထီဘိအိၣ်ဒီးတၢ်ရ့လိာ်မုာ်လိာ်သးဒီးကစၢ် လၢတၢ်ဖးလံာ်စီဆှံတၢ်ထုကဖၣ်ထီဘိတဘိယူၢ်ဃီန့ၣ်လီၤ. ဒီးပနာ်ဒီးပသ့ၣ်ညါလၢကစၢ်ဘိၣ်ဘံအီၤလၢကစၢ်ခရံာ်အသွံၣ်စီဆှံ ဒီးဆှၢအီၤလၢအတၢ်ဖံးတၢ်မၤအပူၤ တၢ်ကွၢ်ဆၢၣ်မဲာ်ကအိၣ်ဝဲ ဘၣ်ဆၣ်ဒီးခီဖျိမၤနၢၤဝဲပူၤဖျဲးဒီးတၢ်ကီတၢ်ခဲ လၢကစၢ်အဂံၢ်အဘါ ကစၢ်အတၢ်အံးတၢ်ကွၢ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. မ့ၢ်စ့ၢ်ကီးခရံာ်တၢ်အိၣ်ဖှိၣ်ဖိစၢၤတဂၤစ့ၢ်ကီးန့ၣ်လီၤ. မ့ၢ်ဟဲက့ၤလၢဟံၣ်လၢဃီ မ့ၢ်ပှၤတဂၤလၢဒိးသူအသး မျးကယၤပှဲၤပှဲၤစ့ၢ်ကီးန့ၣ်လီၤ. ထီဘိအိၣ်ဒီးတၢ်သူၣ်ခုသးခုမၤလၤကပီၤကစၢ်ယွၤလီၤ. ဆိၣ်ဂ့ၤဘၣ်ပဖိမုၣ်ဖိခွါခံဂၤအံၤ ဒ်တနံၤအံၤဒိးန့ၢ်ဝဲဒၣ်နံၣ်သးခုအသိးဒီး ပနာ်ဒီးပသ့ၣ်ညါလၢအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. ခါဆူညါမုၢ်နံၤမုၢ်သီစ့ၢ်ကီး ကဒိးန့ၢ်ဝဲနံၣ်သးခုဒ်အံၤ အဝီတဖၣ်အဝီ ကမူဒီးကမၤလၤကပီၤဘၣ်ကစၢ်ဖးဒိၣ်ဖးဒိၣ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤလၢတၢ်ကိးကပၤဒဲးလၢအတၢ်အိၣ်မူပူၤ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့အဃိန့ၣ်လီၤ. ပအိၣ်ဘၣ်လၢထံကီၢ်တၢ်သဘံၣ်ဘုၣ်အိၣ်ဝဲဒၣ်အါမး, ဒီးပသ့ၣ်ညါဘၣ်လီၤ. ပထံဖိကီၢ်ဖိသ့ၣ်တဖၣ် ပပှၤကလုာ်သ့ၣ်တဖၣ်လၢကစၢၢ်ခိၣ်ကလိကျါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဒီးလၢတၢ်လီၢ်တနီၤနီၤ ဒူသဝီတနီၤနီၤ ဘၣ်ကွၢ်ဆၢၣ်မဲာ်တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပဃ့ဘါထုကဖၣ်လီၤ. ကစၢ်ယွၤ ဒီးပမၤတသ့ဘၣ်. ဘၣ်ဆၣ်ဒီးနမ့ၢ်သ့တၢ်လၢာ်ကစၢ်လီၤ. နထံၣ်နသ့ၣ်ညါခဲလၢာ်ခဲဆ့လီၤ. အဃိသတးဒီး ဝံသးစူၤမၤစၢၤဘၣ်ဒ်သိးပပှၤကလုာ် ပထံဖိကီၢ်ဖိသ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ဒီးဘၣ်အိၣ်ခူသူၣ်ခူလံာ်လၢပှၢ်ပူၤလီၤ. တမံဘၣ်လၢဟံၣ်လၢဃီဘၣ်, အိၣ်ဒီးတၢ်ဘၣ်ယိၣ်ဘၣ်ဘီထီဘိတဘိယူၢ်ဃီ, ဘၣ်အိၣ်ဒီးတၢ်ပလီၢ်ပဒီသးထီဘိတဘိယူၢ်ဃီန့ၣ်လီၤ. ဝံသးစူၤသးကညီၤဒီသဒၢအဝဲသ့ၣ်လၢတၢ်ကီတၢ်ခဲတၢ်အၢတၢ်သီခဲလၢာ်ခဲဆ့, လုၢ်အီၣ်လုၢ်အီအဝဲသ့ၣ် ခုကယာ်အဝဲသ့ၣ် မၤဘံၣ်မၤဘၢအဝဲသ့ၣ်, ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, တၢ်နာ်သုတကဒံကဒါတဂ့ၤ မ့မ့ၢ်တခီ ကသုးဘူးဃီၤသးဆူကစၢ်အခီၣ်ထံးအါထီၣ်ဒီး ကစၢ်ကဒီသဒၢအီၤလီၤန့ၣ် ကသ့ၣ်ညါဝဲလီၤတံၢ်လီၤဆဲးဒီး ဒ်နာ်ဝဲအသိးန့ၣ် ကလၢပှဲၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ခီဖျိလၢတၢ်ကွၢ်ဆၢၣ်မဲာ်ဒ်အံၤသ့ၣ်တဖၣ်အဃိသတးဒီး ပှၤလၢဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဆၢဂ့ၤဆၢဝါဘၣ်ကယဲၢ်ပှၤလၢဘၣ်ဒိဘၣ်ထံးလၢကျိချံမျိာ်သၣ်သ့ၣ်တဖၣ်, တၢ်ဘၣ်ဒိဘၣ်ထံးသ့ၣ်တဖၣ် တနီၤဒုးကနၣ်ဝဲဒိၣ်မး, တနီၤသးသမူဒၣ်လဲာ်ဟးထီၣ်ဝဲသ့န့ၣ်လီၤ. ဒီးလၢအသိးအကျါန့ၣ် ပသ့ၣ်နီၣ်ထီၣ်ဘၣ် ပသရၣ်န့ၣ်ကညီန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး အနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢ အိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤန့ၣ်လီၤ. လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် အိၣ်ဒီးတၢ်စံးဘျုးကစၢ်ယွၤန့ၣ်လီၤ. ခဲအံၤဆၢကတီၢ် ပှၤထံၣ် ငှက်ဖျားပိုးအဃိသတးဒီး ပၢ်သးဘိစီဆှံယွၤပကစၢ်ဧၢ, ပဃ့ဘါထုကဖၣ်လီၤ. လၢတၢ်နာ်အဖီခိၣ်န့ၣ် သုတဘၣ်ကွၢ်ဆၢၣ်မဲာ်တၢ်နာ်တဂ့ၤ. မ့မ့ၢ်တခီန့ၣ် ပူၤလီၢ်ပူၤကျဲသ့ၣ်တဖၣ်ကဘျါက့ၤဝဲ, ဒီးဘၣ်ဃးလၢ တၢ်ညၣ်ဂိၢ်တၢ်ဆူးတၢ်ဆါအံၤ ကစၢ်ကဒုးထံၣ်ကသံၣ်ခးဖီၣ်, ဒီးအဝဲကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, ဒီးတၢ်ဆူးတၢ်ဆါတခါအံၤကဘျါက့ၤဝဲ, ပူၤလီၢ်ပူၤကျဲသ့ၣ်တဖၣ်စ့ၢ်ကီးကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးလၢအတၢ်အိၣ်မူဆူညါ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢကစၢ်အပူၤကန့ၢ်ကကဲကသ့အဂီၢ်စ့ၢ်ကီးန့ၣ် ပၢပၢၤအီၤဆိၣ်ဂ့ၤအီၤ ကတိၤကသွံတၢ်ဒီးအီၤ ဟ့ၣ်ဆူၣ်ထီၣ်အဂံၢ်အဘါ, ဒီးသူဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤဒိၣ်ဒိၣ်မုၢ်မုၢ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသရၣ်အဂီၢ်, ဒီးတကးဒံးဘၣ်ဆိၣ်ဂ့ၤဘၣ်ဟံၣ်ဖိဃီဖိကိးဒံကိးဂၤဒဲး, သုတအိၣ်ဒီးသးသူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီန့ၣ် ကစၢ်အိၣ်လၢအဝဲသ့ၣ်အကပၤ, ဒုးဆူၣ်ထီၣ်အဝဲသ့ၣ်အဂံၢ်အဘါ, ဒီးကစၢ်ကဆိၣ်ဂ့ၤအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပှၤအါဒံအါဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါ ခီဖျိလၢတၢ်ဘၣ်ဒိဘၣ်ထံးဒ်အံၤအဃိလီၤ. လၢတၢ်ဆါဟံၣ်တၢ်ဆါဒၢး ပှၤလၢဘၣ်ဒိဘၣ်ထံးဒ်အံၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢက့ပူၤပှၢ်ပူၤစ့ၢ်ကီးကအိၣ်ဝဲ, လၢဒူသဝီပူၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ပၢ်သးဘိယွၤဧၢ, အိၣ်တပူၤလၢ်လၢ် မ့ၢ်နဖိနလံၤသ့ၣ်တဖၣ်လီၤ. နသ့ၣ်ညါအဝဲသ့ၣ်ကိးဒံကိးဂၤဒဲးလီၤ. ဝံသးစူၤသးကညီၤဒီးမၤစၢၤဒီးမၤဘျါဘၣ်က့ၤအဝဲသ့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးတဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ်ပဖိမုၣ် မုၢ်ဂ့ၤဖီလီၤ. အဝဲအိၣ်ဒီးသးဖျၢၣ်ဟိအဃိသတးဒီး အသီ 10 န့ၣ် အဝဲကဘၣ်လဲၤမၤဘၣ်လီၢ်ဘၣ်စးက့ၤဝဲအသးဖျၢၣ်န့ၣ်လီၤ. ဆိၣ်ဂ့ၤအီၤ တၢ်ခဲလၢာ်ကဘၣ်လီၢ်ဘၣ်စးဝဲ ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ် ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးပဖိမုၣ်အဲၣ်တၢ်ဂ့ၤလီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလ့ဘဲနၤ အဃိသတးဒီး ဒုးထံၣ်အီၤကသံၣ်ခးဖီၣ်လၢဘၣ်လီၢ်ဘၣ်စး ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်လီၤလိၢ်လီၤလးလၢကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး သရၣ်ဒိၣ်စိဒီးအမါစ့ၢ်ကီးန့ၣ်လီၤ. သရၣ်ဒိၣ်စိအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢဒိးသူအသး ဒီးကစၢ်သူတ့ၢ်အီၤဒိၣ်ဒိၣ်မုၢ်မုၢ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤ တၢ်ကွဲးလံာ်ကွဲးလဲၢ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့တကးဘၣ် ဘၣ်အံးထွဲကွၢ်ထွဲ ပသရၣ်မုၣ်စ့ၢ်ကီးန့ၣ်လီၤ. အဃိသတးဒီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သုတလီၤဘှံးလီၤတီၤတဂ့ၤ. မ့မ့ၢ်တခီန့ၣ် ဒ်အမ့ၢ်ပှၤတဂၤလၢဂံၢ်ဆူၣ်ဘါဆူၣ်လၢကစၢ်အပူၤအသိးဒီး လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ကအိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ ပသရၣ်မုၣ်အနီၢ်ကစၢ်ဒၣ်ဝဲ လၢတၢ်ကူစါယါဘျါအသး တၢ်သီကံၢ်မီၤ တၢ်အီကသံၣ်ကသီ တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲ ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ် ဟံၣ်ဖိဃီဖိကအိၣ်က့ၤဒီးတၢ်သူၣ်ခုသးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်ယွၤဧၢ, ပှၤဆူးပှၤဆါသ့ၣ်တဖၣ်ဒုး အိၣ်ဝဲဒၣ်အါမးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး cancer အကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်စ စ့ၢ်ကီးန့ၣ်လီၤ. ပထီဘိပသ့ၣ်နီၣ်ထီၣ်ဝါၡတံအမိၢ်လီၤ. အဝဲစ့ၢ်ကီးသီကံၢ်မိၢ်ဝံၤခံဘျီလံ, ဒီးအိၣ်တ့ၢ်သၢဘျီဒ်န့ၣ်လီၤ. ပၢ်သးဘိယွၤ သုးကျဲၤတၢ်အဂ့ၤကတၢၢ်လၢအဂီၢ် လၢတၢ်ခဲလၢာ်တၢ်ကိးကပၤဒဲးကဘၣ်လီၢ်ဘၣ်စးဝဲ, ဒီးကလဲၤအသးဂ့ၤဂ့ၤဘၣ်ဘၣ်, ကကူစါယါဘျါအသး cancer အဂံၢ်ကဟါမၢ်ဝဲ ရှဲရှဲ ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးတဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ်ပဒီပုၢ်ဝဲၢ် တံဒိၣ်ထူဒီးအမါခံဂၤလၢာ်စ့ၢ်ကီး လိၣ်ဘၣ်တၢ်ဂံၢ်တၢ်ဘါလၢကစၢ်သးဘိန့ၣ်လီၤ. ပှၤကညီမၤစၢၤတသ့ဘၣ် ကစၢ်ယွၤဧၢ, ဝံသးစူၤသးကညီၤ ဟ့ၣ်ဆူၣ်ထီၣ်အဝဲဝဲသ့ၣ်အဂံၢ်အဘါ အတၢ်နာ်အဂၢၢ်အကျၢၤလၢကစၢ်အပူၤ, ပှၤကညီဟ့ၣ်တသ့ဘၣ်, မ့ၢ်ဒၣ်ကစၢ်မၤသ့လီၤ. အဃိသတးဒီး ပအးလီၤအဝဲသ့ၣ်ခံဂၤလၢာ်လၢကစၢ်အစုပူၤန့ၣ်လီၤ. ဒီး ဖိဒိၣ်မုၣ်သရၣ်မုၣ်မူနၤစ့ၢ်ကီးလီၤ. လိၣ်ဘၣ်တၢ်ဂံၢ်တၢ်ဘါလၢကစၢ်သးဘိန့ၣ်လီၤ. အဝဲသ့ၣ်သၢဂၤလၢာ် ဒုးထံၣ်ကသံၣ်ခးဖီၣ်လၢ ကဘၣ်ဘျုးဘၣ်ဖှိၣ်လၢအဝဲသ့ၣ်အဂီၢ်, ဒီးကကိညၣ်ဝဲကဘျါက့ၤဝဲဂ့ၤဂ့ၤဘၣ်ဘၣ်, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ကယဲၢ်ပှၤလၢဒိးန့ၢ်ဘၣ် cancer တၢ်ဆူးတၢ်ဆါကိးဒံကိးဂၤဒဲး ကအိၣ်ဆူၣ်အိၣ်ချ့ထီၣ်က့ၤဝဲလၢ ကစၢ်အဘျုးအဖှိၣ်ပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢစံၣ်ဆၢမ့ၢ်ဂ့ၤ, ကလံၤတၢ်ဆါမ့ၢ်ဂ့ၤ, သွံၣ်ထီၣ်တၢ်ဆါမ့ၢ်ဂ့ၤ, စံကဲးတၢ်ဆါမ့ၢ်ဂ့ၤ, ဒီး နှလုံးသွေးကြောကျဉ် တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး စုတကံခီၣ်တကံ ထူၣ်ပျၢ်ဃံကွဲတဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး လ့ပဲနၤတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ကစၢ်ယွၤဧၢ, နထံၣ်နသ့ၣ်ညါကိးဒံကိးဂၤဒဲးလီၤ. အဃိသတးဒီး ပဃ့ဘါထုကဖၣ်လၢ နကမၤဘျါက့ၤအဝဲသ့ၣ်, နကဒုးထံၣ်ကသံၣ်ခးဖီၣ်လၢဘၣ်လီၢ်ဒီးအဝဲသ့ၣ်, ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့, ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်စ့ၢ်ကီး ကိညၣ်ထီၣ်တဖၣ်အဂီၢ် ပစံးဘျုးကစၢ်သးဘိန့ၣ်ဒိၣ်မးန့ၣ်လီၤ. ပဆၢဂ့ၤအဝဲသ့ၣ်လၢကစၢ်ကမၤဘျါက့ၤအီၤ ကအိၣ်က့ၤဒီးတၢ်သူၣ်ခုသးခု, ပှၤလၢဘၣ်အိၣ်လၢလီၢ်မံခိၣ်သ့ၣ်တဖၣ် လိၣ်ဘၣ်ဟံၣ်ဖိဃီဖိအတၢ်အံးထွဲကွၢ်ထွဲသ့ၣ်တဖၣ်စ့ၢ်ကီး ကစၢ်ယွၤဧၢ, ဆိၣ်ဂ့ၤအဝဲသ့ၣ် ဒီးမၤဘျါက့ၤအဝဲသ့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဆၢဂ့ၤဆၢဝါဘၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးလၢသးပှၢ်အဆၢကတီၢ်လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးန့ၣ်လီၤ. ဆိၣ်ဂ့ၤအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ်တၢ်သူၣ်ခုသးခုလၢကစၢ်အပူၤ, ဒီးကမူဒံးဝဲကကဲထီၣ်ဒံး တၢ်ဃံတၢ်လၤတၢ်လၤကပီၤလၢဖိလံၤသ့ၣ်တဖၣ်အဂီၢ်, ဒီးဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်လၢအံးထွဲကွၢ်ထွဲဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အဲၣ်တၢ်ကွံတၢ်သူၣ်စူၤသးစူၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ထူးထူးတီၤတီၤလၢကစၢ်သးဘိကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးလၢပအိၣ်ဒီးခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ပခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. ပသရၣ်ဒိၣ်အနီၢ်ကစၢ်ဒၣ်ဝဲ မ့မ့ၢ်ပှၤသးစၢ်ဘၣ်ဆၣ်ဒီး နနာ်န့ၢ်အီၤ နဃုထၢအီၤ နပာ်လီၤအီၤလၢခရံာ်တၢ်အိၣ်ဖှိၣ် ဘၣ်တီခိၣ်ရိၣ်မဲ ယွၤအပှၤဂီၢ်မုၢ်လၢခရံာ်တၢ်အိၣ်ဖှိၣ်အပူၤ ဒီးဂုာ်ကျဲးစၢးဝဲအဂ့ၤကတၢၢ်လီၤ. ပသရၣ်ဒိၣ်ဒီးဟံၣ်ဖိဃီဖိ တၢ်မၤစၢၤလၢအမ့ၢ်ပသရၣ်မုၣ် တဂၤဒီးတဂၤလၢအလီၢ်ဒၣ်ဝဲ မူဒါမၤလၢပှဲၤဝဲမျးကယၤပှဲၤပှဲၤလီၤ. ဆိၣ်ဂ့ၤအဝဲသ့ၣ်ဟံၣ်ဖိဃီဖိ, ဆိၣ်ဂ့ၤဖိမုၣ်ဖိခွါခံဂၤ, ဒီးမိၢ်ပၢ်ခံခီယၢ်ဘး ဒီပုၢ်ဝဲၢ်ခံခီယၢ်ဘး လၢအဝဲသ့ၣ်အတၢ်အိၣ်မူပူၤလၢတၢ်သးခုကစီၣ်တၢ်ဖံးတၢ်မၤဂ့ၤ တၢ်လုၢ်အီၣ်သးသမူဂ့ၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးတနံၤညါအံၤစ့ၢ်ကီး ပသ့ၣ်ညါဘၣ်လၢ ပသရၣ်ဒိၣ်ဒီးဟံၣ်ဖိဃီဖိ ခီဖျိလၢထံဖိကဘၣ်လဲၤဒိးပၠးကဒါက့ၤအသးလၢဝ့ၢ်တကူၣ်အဃိသတးဒီး အဝဲသ့ၣ်အိၣ်စ့ၢ်ကီးဒီးတၢ်လဲၤတၢ်က့ၤန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်ဒီးဟံၣ်ဖိဃီဖိကိးဒံကိးဂၤဒဲးလၢတၢ်လဲၤတၢ်က့ၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကလဲၤတုၤဝဲဂ့ၤဂ့ၤဘၣ်ဘၣ်, ထံဖိစ့ၢ်ကီးကပျၢ်ဘၣ်အသးဂ့ၤဂ့ၤဘၣ်ဘၣ်, ဒီးကသံၣ်သရၣ်လၢကကွၢ်အီၤစ့ၢ်ကီး ကဒိးန့ၢ်တၢ်ကူၣ်သ့လၢဟဲလၢကစၢ်သးဘိ ကထံၣ်န့ၢ်ကသံၣ်ကသီလၢဘၣ်လီၢ်ဖီမံဒီးထံဖိ, ဒီးထံဖိကအိၣ်ဆူၣ်အိၣ်ချ့ထီၣ်က့ၤဝဲ မျးကယၤပှဲၤပှဲၤလၢကစၢ်အဘျုးအဖှိၣ်ပူၤကသ့အဂီၢ်, ကဟဲက့ၤပှဲၤဒီးတၢ်သးခု မ့ၢ်ပတၢ်ဆၢဂ့ၤဃ့ဘါထုကဖၣ်ဒီးအးလီၤဆိလၢကစၢ်အစုပူၤစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပဖိမုၣ်သရၣ်မုၣ်မူသီဖီစ့ၢ်ကီး အိၣ်ဒီးတၢ်သးခုစံးဘျုးကစၢ်ယွၤ လၢဒိးန့ၢ်ဘၣ်ဖိခွါဖိ ဒီးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. အမိၢ်စ့ၢ်ကီးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ် ဘၣ်ဆၣ်သနာ်က့ဒီးထီဘိအိၣ်ဒီးတၢ်သးခုစံးဘျုးကစၢ်ယွၤလီၤ. ဆိၣ်ဂ့ၤဟံၣ်ဖိဃီဖိတဒူၣ်အံၤ ဒ်အမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအသနၢၣ်ဒၣ်ဝဲကိးဂၤဒဲးအသိးဒီး ကဘၣ်ဘျုးဘၣ်ဖှိၣ် ထူးထူးတီၤတီၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ ဒီးကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. အဝဲသ့ၣ်ထီဘိအိၣ်ဒီးတၢ်သးခုစံးဘျုးကစၢ်ယွၤ, အိၣ်ဒီးတၢ်သးခုစံးဘျုးခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်လၢဘိၣ်ဘံအဝဲသ့ၣ်လၢတၢ်ထုကဖၣ်အဃိသတးဒီး ပၢ်ယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤန့ၣ်တက့ၢ်. ဒီးပသ့ၣ်ညါဘၣ်လၢသရၣ်မုၣ်စၢ်လါမုၣ်အနီၢ်ကစၢ်ဒၣ်ဝဲအိၣ်ဒီးတၢ်လဲၤတၢ်က့ၤန့ၣ်လီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ခီၣ်ညီတဟါမၢ်ဒံးဘၣ်, ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်တၢ်ဖံးတၢ်မၤ လဲၤက့ၤဝဲလၢကစၢ်အဂံၢ်အဘါလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, မၤဘျါက့ၤတၢ်ဆူးတၢ်ဆါလၢအိၣ်ဒီးအီၤ, ကဟဲက့ၤတုၤဘၣ်က့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်အးလီၤအီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, မုၢ်လွံၢ်နံၤစ့ၢ်ကီး ပဖိမုၣ်အဲၣ်မုၣ်ဆဲးလၤ အဝဲအိၣ်ဒီးတၢ်ဒိးစဲးန့ၣ်လီၤ. ဒ်ပအးလီၤတ့ၢ်အီၤလၢကစၢ်အစုပူၤအသိးဒီး ခဲအံၤပအးလီၤဆိအီၤလၢကစၢ်အစုပူၤန့ၣ်လီၤ. ဆိၣ်ဂ့ၤအီၤလၢတၢ်ဖးလံာ်ဖးလဲၢ် လၢတၢ်ဒိးစဲးအဒဲးပူၤန့ၣ် သုတအိၣ်ဒီးတၢ်သူၣ်ကနိးသးကနိးတဂ့ၤ, မ့မ့ၢ်တခီန့ၣ် ကအိၣ်ဒီးတၢ်သူၣ်ဂၢၢ်သးကျၢၤ, ဒီးလံာ်လဲၢ်လၢဖးတ့ၢ်ဝဲသ့ၣ်တဖၣ် ကသ့ၣ်နီၣ်ထီၣ်က့ၤဝဲ ဒိးစဲးဝဲကဘၣ် ကဖျိထီၣ်ပှဲၤဒီးတၢ်လၤကပီၤခီဖျိကစၢ်အဘျုးအဖှိၣ်ကသ့ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးတကးဒံးဘၣ် မုၢ်လွံၢ်နံၤစ့ၢ်ကီး သရၣ်သးဒ် အိၣ်ဒီးတၢ်လဲၤတၢ်က့ၤစ့ၢ်ကီး ခီဖျိလၢသရၣ်ဒိၣ်က့ၤဖးအဖိခွါ ကဘၣ်လဲၤကွဲးအမဲာ်ချံလၢဝ့ၢ်တကူၣ်အဃိသတးဒီး သရၣ်သးဒ်ဒီး ပှၤလၢလဲၤသကိးတၢ်ဒီးအီၤ သရၣ်မုၣ်ယယစိမ့ၢ်ဂ့ၤ သိနၢမူမ့ၢ်ဂ့ၤ အဝဲသ့ၣ်ကလဲၤတုၤဝဲဂ့ၤဂ့ၤဘၣ်ဘၣ် ကကွဲးကါဘၣ်အသးဂ့ၤဂ့ၤဘၣ်ဘၣ် ဒီးတၢ်ခဲလၢာ်ကဘၣ်လီၢ်ဘၣ်စးဝဲလၢယွၤအလၤကပီၤအဂီၢ်ကသ့န့ၣ် မ့ၢ်ပတၢ်အးလီၤဆိဒီးဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤမ့ၢ်စ့ၢ်ကီးမုၢ်သၢနံၤ ဒီးခရံာ်တၢ်အိၣ်ဖှိၣ်အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢ အိၣ်ဒီးတၢ်ထုကဖၣ်ထးသွဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ယွၤအပှၤစီဆှံလၢကနုာ်လီၤတၢ်ထုကဖၣ်သ့ၣ်တဖၣ်ကိးဂၤဒဲး, ကမ့ၢ်စဲဃဲၤပှၤသ့ၣ်တဖၣ်လၢပာ်စီဆှံသး, ဒီးအတၢ်ထုကဖၣ်ကိးယုၢ်ဒဲး ကမ့ၢ်တၢ်လုၢ်မူစီဆှံထီၣ်ဘးဆူကစၢ်အအိၣ်, ဒီးကလၢပှဲၤဝဲဒံးတၢ်ဘၣ်ကစၢ်အသး, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်ကယဲၢ် ပခိၣ်ပနၢ်ဒီပုၢ်ဒီဝဲၢ်လၢကနုာ်လီၤတၢ်ထုကဖၣ်ထးသွဲသ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးမုၢ်သၢနံၤအဃိသတးဒီး ဟါခီလီၤအိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပအးလီၤဆိတၢ်ဘူၣ်တၢ်ဘါတခါအံၤလၢကစၢ်အစုပူၤစ့ၢ်ကီးန့ၣ်လီၤ. ကယဲၢ်ပှၤလၢဒိးသူအသးသ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ယွၤအသးစီဆှံ, ဒီးလၢတၢ်တီခိၣ်ရိၣ်မဲ တၢ်ဆၢယွၤအပှၤဂီၢ်မုၢ် တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဆိအးလီၤဆိစ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤလၢခရံာ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီးမါဒံအပၢ် ပဝဲၢ် အူလၢဝ့ အဝဲတၢ်ပာ်လီၤက့ၤအဒဲဟီၣ်ခိၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပဃ့ဘါထုကဖၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤတခါအံၤ စးထီၣ်လၢအခီၣ်ထံးတုၤလၢအကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်ကသ့အဂီၢ်, မ့ၢ်ပတၢ်အးလီၤဆိလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးမ့ၢ်ဟဲက့ၤဒီးအိၣ်စ့ၢ်ကီးဒီးတၢ်စံးဘျုး တၢ်သ့ၣ်နီၣ်တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါတဘျီဃီစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်သရၣ်သမါလၢဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲး ဒီးယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤစ့ၢ်ကီး သရၣ်သးဒ်ဒီးဟံၣ်ဖိဃီဖိအိၣ်ဒီးတၢ်စံးဘျုးကစၢ်ယွၤန့ၣ်လီၤ. ဆိၣ်ဂ့ၤတၢ်ဘူၣ်တၢ်ဘါတဘျီညါအံၤ ကလဲၤအသးဂ့ၤဂ့ၤဘၣ်ဘၣ် တူၢ်လိာ်အဝဲသ့ၣ်အတၢ်စံးဘျုး, ကမ့ၢ်ဝဲဒၣ်တၢ်ဘၣ်ကစၢ်အသး, ဒီးကလၢပှဲၤဒီးတၢ်ဆိၣ်ဂ့ၤ, ကလၢပှဲၤဒီးယွၤအလၤကပီၤအဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်အးလီၤဆိဒီး ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ပှၤလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီး ကလဲၤက့ၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးပှၤလၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ် ဘၣ်လဲၤက့ၤဖံးမၤဝဲတဂၤဒီးတဂၤလၢအလီၢ်ဒၣ်ဝဲန့ၣ်လီၤ. အဃိသတးဒီးဆိၣ်ဂ့ၤဒီးပၢပၢဘၣ်အဝဲသ့ၣ် လဲၤတၢ်ဒီးအဝဲသ့ၣ် လၢတၢ်လဲၤတၢ်က့ၤ တၢ်စံးတၢ်ကတိၤ ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်တတၢာ်တနါခဲလၢာ်ခဲဆ့ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် ခိၣ်နၢ်သရၣ်သမါလၢမၤသကိးတၢ်သ့ၣ်တဖၣ် ဒီးခရံာ်တၢ်အိၣ်ဖှိၣ်ဖိ သ့ၣ်တဖၣ်ကိးဒံကိးဂၤဒဲးန့ၣ်လီၤ. ပဆၢဂ့ၤဃ့ဘါထုကဖၣ် ကယဲၢ်ပှၤလၢဒိးသူအသးလၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ စးထီၣ်လၢခိၣ်နၢ်သရၣ်သမါသ့ၣ်တဖၣ် သးစၢ်တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိမ့ၢ်ဂ့ၤ, ဝဲၤကျိၤခိၣ်နၢ်ကိးဝဲၤကျိၤဒဲး ခိၣ်နၢ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိစၢၤသ့ၣ်တဖၣ်မ့ၢ်ဂ့ၤ, ပှၤပၢၤလီၢ်ဆ့ၣ်နီၤ ပှၤပၢၤတၢ်စုလီၢ်ခီၣ်ခိၣ် နဲၣ်ရွဲၣ် တဂၤဒီးတဂၤလၢအလီၢ်အကျဲ ဒ်ဒိးသူတ့ၢ်အသးလၢခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ်အသိးဒီး ခါဆူညါ ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂုာ်ကျဲးစၢး, အိၣ်ဒီးတၢ်ဃူတၢ်ဖိး, တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအါထီၣ်, ဒီးကမူသကိးလဲၤသကိးလၢယွၤအလၤကပီၤအဂီၢ်, လၢယွၤဘီမုၢ်ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ် ဒီးအးလီၤခရံာ်တၢ်အိၣ်ဖှိၣ်တဖှိၣ်အံၤ လၢကစၢ်အစုပူၤစ့ၢ်ကီးန့ၣ်လီၤ. ကစၢ်ဆှၢခီဖျိတ့ၢ်အနံၣ်အလါအါလံ, ခါဆူညါကမ့ၢ်ခရံာ်တၢ်အိၣ်ဖှိၣ်တဖှိၣ်လၢ မၤလၤကပီၤကစၢ်အါထီၣ်, လီၣ်ဖျါထီၣ်ယွၤအလၤကပီၤအါထီၣ်ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ ကမ့ၢ်ဝဲဒၣ်မူခိၣ်အဘီအမုၢ်ကျဲးစၢးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်လုၢ်ထီၣ်ခရံာ်တၢ်အိၣ်ဖှိၣ်, ဒီးလုၢ်ထီၣ်ကယဲၢ်ခိၣ်နၢ် ပှၤဘၣ်မူဘၣ်ဒါကိးဒံကိးဂၤဒဲး ဒီးခရံာ်တၢ်အိၣ်ဖှိၣ်ဖိ စးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်တဂၤလၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တၢ်ဘူၣ်တၢ်ဘါမ့ၢ်ဝံၤဒီးပအိၣ်စ့ၢ်ကီးဒီး ပဖိမုၣ်သရၣ်မုၣ်ဟဲဆၢဒီးပဖိခွါစ့လါအိၣ်ဒီး တၢ်ကတဲာ်ကတီၤလၢနီၢ်ခိတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်အတၢ်သူၣ်အိၣ်သးအိၣ် တၢ်အီၣ်တၢ်အီလၢယွၤအပှၤဂီၢ်မုၢ်ကဟံးန့ၢ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါလၢ နီၢ်ခိနီၢ်သးလၢလၢပှဲၤပှဲၤ, ဒီးအဝဲသ့ၣ်ဟံၣ်ဖိဃီဖိ တၢ်လၢလၢၢ်ဘူးလၢၢ်စ့သ့ၣ်တဖၣ်စ့ၢ်ကီး ကပှဲၤက့ၤဝဲ ဒီးဆီၣ်တံၢ်ဂုာ်ဂုာ်အဝဲသ့ၣ်အဃ့ၢ်အကုသ့ၣ်တဖၣ်, ဒီးလၢတၢ်အိၣ်မူအပူၤ အဝဲသ့ၣ်ဟံၣ်ဖိဃီဖိကမူဒီးကမၤလၤကပီၤဘၣ်ကစၢ်ယွၤ, ပှဲၤဒီးတၢ်သူၣ်ခုသးခု, တၢ်ဆိၣ်ဂ့ၤလၢအလီၢ်တတီၤသ့ၣ်တဖၣ် အဝဲသ့ၣ်ကဒိးန့ၢ်ဝဲဃုာ်ဒီး ယွၤအပှၤဂီၢ်မုၢ်လၢသးခုဃုာ်ဒီးအဝဲသ့ၣ်ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်, ဒီးအးလီၤတၢ်အီၣ် အးလီၤပဝဲသ့ၣ် ကိးဒံကိးဂၤဒဲးလၢကစၢ်အစုပူၤစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢသုးကျဲၤတၢ်အဂ့ၤကတၢၢ်လၢပဂီၢ်တနံၤဘၣ်တနံၤလၢပကဘူၣ်ထီၣ်ဘါထီၣ်ကစၢ်သးဘိန့ၣ်လီၤ. ပသုတမ့ၢ်တၢ်ဖျါလၢခိတဂ့ၤ, မ့မ့ၢ်တခီလၢသူၣ်လၢသးနီၢ်နီၢ် ပကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်အါထီၣ်, ဒီးယူးယီၣ်ပာ်ကဲကစၢ်အါထီၣ်, ဒိၣ်ထီၣ်လၢနီၢ်သးအတၢ်ဒိၣ်ထီၣ် ဒ်တၢ်ဘၣ်ကစၢ်အသးအသိး, ဒီးပကမ့ၢ်စဲဃဲၤပှၤသ့ၣ်တဖၣ်လၢ ကဲထီၣ်တၢ်အုၣ်သးလၢကစၢ်အဘီအမုၢ် တၢ်သးခုကစီၣ်အဂီၢ်, ပကမ့ၢ်ပှၤသ့ၣ်တဖၣ်လၢ ကစၢ်ကွၢ်ပှၤဒီးကစၢ်ဘၣ်အသး ကစၢ်ထံၣ်ပှၤနီၢ်နီၢ်ကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ပၢပၢၢ်ဘၣ်ပဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. တချုးလၢပဃ့ဒံးတၢ်ဒၣ်လဲာ်န့ၣ် ကစၢ်ထံၣ်သ့ၣ်ညါ ကယဲၢ်တၢ်လၢအလိၣ်ဒီးပဝဲသ့ၣ်ကိးဒံကိးဂၤဒဲး, ဒီးကစၢ်သုးကျဲၤဃာ်တၢ်ဆိၣ်ဂ့ၤသ့ၣ်တဖၣ်လၢပဂီၢ်ကိးဒံကိးဂၤဒဲးန့ၣ် ပနာ်ဒီးပသ့ၣ်ညါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢပၢၢ်ပှၤဒ်တၢ်ဘၣ်ကစၢ်အသးအသိး, ဆိၣ်ဂ့ၤပှၤဒ်တၢ်ဘၣ်ကစၢ်အသးအသိး, မၤလၢပှဲၤပတၢ်ဃ့ဒ်တၢ်ဘၣ်ကစၢ်အသးအသိး, ခီဖျိပခိၣ်သးဘိကစၢ်ခရံာ်အမံၤစီဆှံအဃိ, ပကွၢ်ထီၣ်ကစၢ်သးဘိဒီးပဃ့ကညးကစၢ်, ဒီးပစံးဘျုးကစၢ်လၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ် အိၣ်လၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤ ဒ်ပပျၢ်ကွံာ်ပှၤဂၤအကမၤအိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဒုးနၢ်ပၢၢ်သးခုပျဲထီၣ်လဲၣ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ ကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ် ပလၢပလံ ပတုၤမံ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်အဖိမုၣ်ဖိခွါ, ယွၤအပှၤဂီၢ်မုၢ်လၢတနံၤအံၤပာ်လီၤယွၤလၢအမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤအံၤ လၢတၢ်လဲၤသကိးတၢ်လၢတၢ်ဒိးပၢဒိးဆှၢသးလၢကစၢ်အကလုၢ်ကထါ ဃုာ်ဒီးတနံၤညါအံၤ ပတံၤသရၣ်ဒိၣ်ယၤအ့ရူး လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးတၢ်တိာ်ပာ်လၢကမၤဝဲဒၣ်ဆူညါသ့ၣ်တဖၣ်, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတဂၤဘၣ်တဂၤလၢ တနံၤအံၤအိၣ်လၢကစၢ်ခီၣ်ထံးမဲာ်ညါ အဒိၣ်အါ တနံၤအံၤမၤစိဒီးခိၣ်ချုးဝါ လၢချုးန့ၢ်တၢ်တ့တၢ်ဖျီ 21 နံၣ်, ဃုာ်ဒီးဖိမုၣ်ဖိခွါကိးဒံနီၢ်ဂၤဒဲး, ဒ်န့ၣ်အသိး ပခိၣ်စၢၣ်လၢအမ့ၢ်ဒၣ်ခိၣ်စ့လါ ဒီးမၤသရၣ်မုၣ်ဟဲဆၢ လၢအချုးန့ၢ်တၢ်တ့တၢ်ဖျီ 22 နံၣ်, ဃုာ်ဒီးအဝဲသ့ၣ်တဖၣ်လၢတၢ်သးခုကစီၣ်တၢ်ဖံးတၢ်မၤ ဒီးတၢ်လၢဖံးမၤဝဲတမံၤလၢ်လၢ် အိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤ ဘၣ်ဆူးဘၣ်ဆါ လၢဟံၣ်လၢဃီလၢတဆံးဆါဒၢး, ဒီးဒိၣ်တၢ်မၤဒံ ဒီးဒူၣ်ဖိထၢဖိသ့ၣ်တဖၣ်လၢတနံၤညါအံၤ အိၣ်ဒီးတၢ်ပာ်လီၤက့ၤဒဲဟီၣ်ခိၣ် ပၢ်တဂၤလၢလဲၤပူၤကွံာ်တၢ်ပာ်လီၤက့ၤဒဲဟီၣ်ခိၣ်, ဒီးဖိလံၤသ့ၣ်တဖၣ်ကိးဂၤဒဲးအလိၤ, တနံၤအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် အိၣ်ဒီးတၢ်လဲၤတၢ်က့ၤခဲလၢာ်ခဲဆ့ ဒီးတနံၤအံၤပှၤလၢအနုာ်လီၤတၢ်ထုကဖၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပှၤမုၢ်နံၤသီတနံ Happy New Day to you all. တၢ်ဘျုး, တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပှၤလၢဂ့ၤ, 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 ပှၤလၢဂ့ၤတဆံလံ, တနံၤညါလၢသီ, တၢ်ဘျုး, သရၣ်ဒိၣ် စၢ်တူၢ်ဂီၤ နအိၣ်ခုသ့ ထံလံ ထံလံ, မ့မ့ၢ်, ကိးဂၤဒဲး, အထံၣ်နလူ, အထံၣ်နလူတထံၣ်, ထံၣ်လီၤ, အဝဲအိၣ်ဒီးတၢ်မၤ, အဝဲအိၣ်ဒီးတၢ်မၤဘျီ, ယဲစးန့ၣ်, အဖံလၢထူအိၣ်သဲသးလီၤယၤ,